အဆိကတၢၢ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢမုၢ်တဂီၤညါအံၤ, ကစၢ်ယွၤဒုးဖုသံနီၣ်ထီၣ်ပှၤ ပှဲၤဒီးတၢ်ဘူၣ်တၢ်ဘါ ပှဲၤဒီးတၢ်မူအသါ, အဃိဒီးစံးဘျုးက့ၤယွၤဒိၣ်မးန့ၣ်လီၤ. တချုးလၢပဆၢဂ့ၤဆၢဝါလိာ်ပသးဒံးဘၣ်ဒီး, တၢ်ဆိကတၢၢ်န့ၣ် ပကဆၢဂ့ၤဆၢဝါဝဲဒၣ်ပကစၢ်ယ့ၣ်ၡူးခရံာ်သးဘိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသးလီၤ. ပဝဲအိၣ်ဖဲအံၤသ့ၣ်တဖၣ်န့ၣ် ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. သးအိၣ်ဆၢဂ့ၤဘၣ်စ့ၢ်ကီး မိၢ်ပၢ်ဒီပုၢ်ဝဲၢ်သရၣ်သမါ လၢအိၣ်လၢထံချၢကီၢ်ချၢသ့ၣ်တဖၣ်, ဒုးအဝဲသ့ၣ်တဖၣ်အဂီၢ်န့ၣ် ကမ့ၢ်ဝဲဒၣ် ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်ဒီး အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူထူတီၤတီၤ, မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. ကဖးထီၣ်ဝဲဒၣ်လံာ်စီဆှံတတီၤ, မ့ၢ်ဝံၤဒီးယကဘါထုကဖၣ် ကွဲမုာ်ကစၢ်ယွၤန့ၣ်လီၤ. ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ပကဘါထုကဖၣ်ကွဲမုာ်ကစၢ်ယွၤ လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သုတၢ်လၢာ်ပသးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. ပသ့ၣ်ညါလီၤ အဘူးကတၢၢ်တနၤညါအံၤလီၤ ကစၢ်ယွၤပူၢ်မံပှဲၤကိးဂၤဒဲး, ပမံဘၣ်မူမုၢ်ခုၣ်ခုၣ်ပူၤဖျဲးဒီးမုၣ်ကီၤလံၢ်, ဒုၣ်ဒါတၢ်ကူၣ်အၢကူၣ်သီတၢ်တြီမၤတံာ်တာ်ပှၤအကလုာ်ကလုာ် ဒီးတကးဘၣ် ပဖုသံနီၣ်ထီၣ်ဘၣ်လၢဂီၤ, ပပှဲၤက့ၤဒီးတၢ်မူအသါ, ဒီးပပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးပဟဲတုၤဘၣ်လၢကစၢ်အခီၣ်ထံးမဲာ်ညါလၢမုၢ်တဂီၤညါအံၤ, လၢတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤ, တချုးပလဲၤဒုးဆူပတၢ်ဖံးတၢ်မၤ ပတၢ်လဲၤတၢ်က့ၤ ပတၢ်ဆိကမိၣ်ဆိကမး တၢ်ပာ်လီၤသး တၢ်လဲၤတၢ် တၢ်ဖံးတၢ်မၤတၢ်ကူၣ်တၢ်ဖးတဖၣ်န့ၣ်ဒီး, ပသုးဘူးပသးလၢကစၢ်အခီၣ်ထံး ကစၢ်ဟ့ၣ်ပှၤတၢ်ခွဲးတၢ်ယာ် ဟ့ၣ်ဒံးပှၤတၢ်သဘျ့ ဟ့ၣ်ဒံးပှၤတၢ်မူအသါ, လၢပကကတိၤတၢ်ဒီးကစၢ်ယွၤ ပကနၢ်ဟူဘၣ်ဒံးကစၢ်အကလုၢ်ကထါအဃိ, တၢ်ဘျုးဒိၣ်မးလီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤန့ၣ်, ပဝဲဒၣ်နဖိမုၣ်ဖိခွါ, နပှၤဂီၢ်မုၢ်သ့ၣ်တဖၣ်လၢသုးဘူးသးလၢနခီၣ်ထံးမဲာ်ညါကိးဒံကိးနီၢ်ဂၤဒဲး, ပတအိၣ်တပူၤဃီတလိၣ်ဃီဘၣ်. ပအိၣ်လၢတၢ်လီၢ်အယံၤတနီၤ တၢ်လီၢ်အဘူးတနီၤ လၢထံဆၢကီၢ်ဆၢ ထံဂုၤကီၢ်ဂၤ, ဘၣ်ဆၣ်သနာ်က့ဒီး ပတၢ်ဆၢတၢ်ကတီၢ်မ့ၢ်တဒ်သိးနာ်က့ဒီးကစၢ်ယွၤဧၢ, ပအိၣ်လၢနခီၣ်ထံးမဲာ်ညါလၢကတီၢ်နၣ်ရံၣ်ဝဲမ့ၢ်ဒၣ်တၢ်ဆၢကတီၢ်တမံၤဃီတပူၤဃီ, လၢပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤအဃိဒီး, စံးဘျုးက့ၤကစၢ်ယွၤလၢဟ့ၣ်ပှၤတၢ်ခွဲးတၢ်ယာ်လီၤ. ဒီးဆိၣ်ဂ့ၤက့ၤနဖိမုၣ်ဖိခွါနပှၤဂီၢ်မုၢ်သ့ၣ်တဖၣ်လၢသုးဘူးသးလၢနခီၣ်ထံးမဲာ်ညါကိးဂၤဒဲး, လၢမုၢ်တဂီၤညါအံၤန့ၣ် ပဟဲ ပအိၣ်ဒီးပတၢ်ဝံတၢ်ယိးတဂၤတမံၤတဂၤတမံၤလီၤ. ပတၢ်ကီတၢ်ခဲနာ်က့ကအိၣ်တဂၤတမံၤတဂၤတမံၤ, ပတသ့ၣ်ညါစၢၤလိာ်ပတၢ်ကီတၢ်ခဲဘၣ်. ပတသ့ၣ်ညါစၢၤလိာ်ပတၢ်ဆူးတၢ်ဆါဘၣ်. ပှၤလၢသ့ၣ်ညါပတၢ်ဝံတၢ်ယိး တၢ်ကီတၢ်ခဲ တၢ်ဆူးတၢ်ဆါ တၢ်လၢအိၣ်လၢပပူၤသ့ၣ်တဖၣ်ခဲလၢာ်မ့ၢ်ဒၣ်ထဲကစၢ်တဂၤလီၤ. အဃိဒီးပဃ့လၢကစၢ်သးဘိယွၤ ကမၤဖှံလီၤက့ၤပတၢ်ဝံတၢ်ယိးသ့ၣ်တဖၣ်ခဲလၢာ်ခဲဆ့ ဒီးပပာ်ထီၣ်အီၤလၢနလိၤ, ဒီးကစၢ်ယွၤအကလုၢ်ကထါလၢကကတိၤတၢ်ဒီးပှၤလၢမုၢ်တဂီၤညါအံၤန့ၣ် ပကပာ်အီၤဒ်အမ့ၢ်တနံၤညါအံၤတၢ်အိၣ်မူအတၢ်လဲၤ, ယွၤကလုၢ်ကထါလၢကဆှၢပှၤ, ဒီးပကန့ၢ်ဘၣ်က့ၤသးအတၢ်ဂံၢ်တၢ်ဘါန့ၣ် ဆိၣ်ဂ့ၤက့ၤပှၤအိၣ်ဒီးပှၤကိးဒံကိးနီၢ်ဂၤဒဲး, နီၣ်ထီၣ်ဟီထီၣ်ကွံာ်သူၣ်အၢသးခံးလၢအိၣ်လၢပပူၤ, သူၣ်တကဆှဲသးတကဆှီ သူၣ်က့ၣ်သးကါသ့ၣ်တဖၣ်, ဒီးပသးပူၤန့ၣ်ကပှဲၤဒီးတၢ်သူၣ်ခုသးခု, တၢ်သူၣ်ဖှံသးညီ တၢ်သူၣ်လိၤသးဘျၢ, လၢပတၢ်အိၣ်လၢကစၢ်အခီၣ်ထံးတဘျီညါအံၤန့ၣ် မၤစၢၤပှၤန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဘၣ်နဖိမုၣ် လၢကဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဖှူအီၤလၢနသးမုၢ်စီဆှံ, တၢ်စံးတၢ်ကတိၤခဲလၢာ်ကမ့ၢ်တၢ်ဟဲလၢနၤ လၢနသးမုၢ်စီဆှံဒုးစံးဒုးကတိၤအီၤ, ကအိၣ်ဒီးအထွဲအဆီ အိၣ်ဒီးစိကမီၤသ့န့ၣ် ဆိၣ်ဂ့ၤဘၣ်စ့ၢ်ကီး နဖိမုၣ်သရၣ်မုၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်စ့ၢ်ကီး တၢ်ထုကဖၣ် လၢကဘၣ်တၢ်စိာ်ထီၣ်အီၤ လၢပဝဲၢ်မုၣ်သရၣ်မုၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ အိၣ်ဒီးအီၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပဝဲဒၣ်နပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ဆိၣ်ဂ့ၤက့ၤ တၢ်ပီးတၢ်လီလၢပကသူအီၤလၢမုၢ်တဂီၤညါအံၤစဲးဖီကဟၣ်, ပဒိးအးအီၤလၢနစုပူၤလီၤ. လဲၤခီၣ်နၢ်ဆၢနာ်က့တဂ့ၤဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤမၤဂ့ၤဝဲသ့လီၤ. ဖဲလၢတၢ်ဘူၣ်တၢ်ဘါအကတီၢ်အံၤ ကစၢ်ယွၤကမၤတၢ်, ဒီး land connection န့ၣ် ကဂ့ၤဝဲဒီး ယွၤအဖိမုၣ် ကစၢ်အဖိမုၣ်ဖိခွါ လၢဘူၣ်သကိးဘါသကိးတၢ်လၢ line ဖီခိၣ်ကိးဂၤဒဲး ကနၢ်ဟူဘၣ်ဝဲဒၣ်ကစၢ်ယွၤအကလုၢ်ကထါရှဲရှဲလဲလဲ လၢတၢ်ဘူၣ်တၢ်ဘါတဂီၤညါအံၤကသ့န့ၣ် ဝံသးစူၤ အိၣ်ပိာ်မၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤ ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ် ပူၤန့ၢ်ပူၤန့ၢ်ဒိးန့ၢ်ပှၤတၢ်ဂီၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ဒီးဖိမုၣ်လၢဒ့န့ၢ်ပှၤတၢ် အၢၣ်လီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, တူၢ်လိာ်က့ၤပတၢ်ဘူၣ်ထီၣ်ဘါထီၣ်နၤလၢမုၢ်တဂီၤညါအံၤ ကမ့ၢ်တၢ်လုၢ်လၢဘၣ်ကစၢ်အသး, ဒီးတံၤထီၣ်ထီၣ်ဘးဆူကစၢ်ယွၤအအိၣ်ဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. လၢခရံာ်ကစၢ်အမံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ပဒိးပၢဒိးဆှၢဒိးအးလီၤက့ၤ ပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤတၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ် တုၤဝဲဒၣ်လၢ 163 န့ၣ်လီၤ. တုၤဝဲဒၣ်လၢ 163 န့ၣ်လီၤ. ထဲကစၢ်ယ့ၣ်ၡူးအသွံၣ်န့ၣ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကဝံသးစူၤဂဲၤဆၢထၢၣ်သးအံၤကိးဆၢဒဲး ဒီးပဃ့ကညးဘၣ်စ့ၢ်ကီး ပခိၣ်ပနၢ်သရၣ်သရၣ်မုၣ်တဖၣ် ပကဟဲထီၣ်ဒီးပကသးဝံၣ်သကိးဘၣ်တက့ၢ်. စံးဘျုးဘၣ်က့ၤ မိၢ်ပၢ်သရၣ်သမါ သရၣ်သရၣ်မုၣ်ကိးဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤ လၢမုၢ်တဂီၤညါအံၤစ့ၢ်ကီး ဒီးယွၤအပှၤဂီၢ်မုၢ်ခဲလၢာ် ဃုာ်ဒီးဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံဖိခံတီၤ ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါဒီးဃုထၢပာ်ဝဲဒၣ်အသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်လံာ်ခံစီၤပၤ, လံာ်ခံစီၤပၤအဆၢဒိၣ် 12 အဆၢဖိ 15, လံာ်ခံစီၤပၤအဆၢဒိၣ် 12 အဆၢဖိ 15. ဒီးတဂံၢ်ဘၣ်တၢ်ဒီးဟ့ၣ်လီၤစ့လၢပှၤအစုပူၤ, ဒ်သိးအကဟ့ၣ်က့ၤပှၤမၤတၢ်ဖိန့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် မၤဝဲလၢအကလုၢ်တီလီၤ. ဒီးတဂံၢ်ဘၣ်တၢ်ဒီးဟ့ၣ်လီၤစ့လၢပှၤအစုပူၤ, ဒ်သိးအကဟ့ၣ်က့ၤပှၤမၤတၢ်ဖိန့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် မၤဝဲလၢအကလုၢ်တီလီၤ. ဒီးခံတီၤတတီၤန့ၣ် ဖျါဝဲဒၣ်ဖဲလံာ်လူၤကၣ် အဆၢဒိၣ် 16 အဆၢဖိ 10, လံာ်လူၤကၣ်အဆၢဒိၣ် 16 အဆၢဖိ 10. ပှၤလၢအမၤတီလၢတၢ်အစှၤကတၢၢ်န့ၣ် ကမၤတီစ့ၢ်ကီးဝဲလၢတၢ်အါအါလီၤ. ဒီးပှၤလၢအမၤတတီဘၣ်လၢတၢ်အစှၤကတၢၢ်န့ၣ် ကမၤဝဲတတီဘၣ်စ့ၢ်ကီးလၢတၢ်အါအါလီၤ. ပှၤလၢအမၤတီလၢတၢ်အစှၤကတၢၢ်န့ၣ် ကမၤတီစ့ၢ်ကီးဝဲလၢတၢ်အါအါလီၤ. ဒီးပှၤလၢအမၤတတီဘၣ်လၢတၢ်အစှၤကတၢၢ်န့ၣ် ကမၤဝဲတတီဘၣ်စ့ၢ်ကီးလၢတၢ်အါအါလီၤ. ခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢပပူၤဒ့မူသရၣ်မုၣ်မုၢ်စ့ဖီအစုပူၤ လၢကဟ့ၣ်ခီနီၤပှၤလၢယွၤအကလုၢ်ကထါန့ၣ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ် သးအိၣ်ဆၢဂ့ၤဆၢဝါဘၣ်က့ၤ ပဝဲယွၤအပှၤမုၣ်ကိးဒံနီၢ်ဂၤဒဲး လၢဂီၤလၢအဂ့ၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးပဝဲမိၢ်ပၢ်ဒီပုၢ်ဒီဝဲၢ် တနီၤဂီၢ်ဒုးကမ့ၢ်ဝဲဒၣ် နံၤဂီၤနံၤဟါ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးတဂီၤညါအံၤ သးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, မ့ၢ်လၢကစၢ်ယွၤဟ့ၣ်ဒံးပှၤတၢ်မူအသါ ဒီးပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်, ဒီးတကးဒံးဘၣ် ယနီၢ်ကစၢ်ဒၣ်ဝဲလီၤလီၤဆီဆီ ဆၢထၢၣ်ဘၣ်ဒံးလၢယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ်အမဲာ်ညါ, ခီဖျိလၢပကဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢတနံၤညါအံၤပတၢ်အိၣ်မူ လၢပကစိာ်မူစိာ်ဂဲၤ ဒီးပကမူဒီးပကလဲၤတၢ်ဒ်လၢခါဆူညါအဂီၢ်န့ၣ်လီၤ. ဒီးတဂီၤညါအံၤန့ၣ် လံာ်စီဆှံခံတီၤ လၢယဃုထၢထီၣ်ဝဲန့ၣ် ဒ်မ့ၢ်ကပသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲအသိး, တၢတီၤန့ၣ် ဖျါဖဲလံာ်ခံစီၤပၤအဆၢဒိၣ် 12 ဆၢဖိ 15. ဒီးပမ့ၢ်ကွၢ်က့ၤ လံာ်ခံစီၤပၤအဆၢဒိၣ် 12 အံၤန့ၣ် ပမ့ၢ်ဖးကွၢ်ဒီးပကထံၣ်ဘၣ်လၢ စီၤပၤယိၤအၤအဂ့ၢ်န့ၣ်လီၤ. စီၤပၤယိၤအၤန့ၣ် ဖဲအဝဲပၢတၢ်အစိၤဆၢကတီၢ်န့ၣ် အဝဲမၢဝဲဒၣ် ပှၤထံဖိကီၢ်ဖိသ့ၣ်တဖၣ် မၤဂ့ၤထီၣ်က့ၤဝဲဒၣ် တၢ်လုၢ်ဟံၣ်လၢအဘၣ်ဃးဒီး တၢ်လုၢ်ဟံၣ်လၢလီၤမုၢ်လီၤပှီၤဒီးအဘၢၣ်ဖျိသ့ၣ်တဖၣ်အလီၢ်န့ၣ် အဝဲမၢဝဲဒၣ် ပှၤမၤပှဲၤက့ၤဝဲဒၣ် မၤဂ့ၤထီၣ်က့ၤဝဲဒၣ်တၢ်လုၢ်ဟံၣ်န့ၣ်လီၤ. ဒီးဖဲအဝဲမၢဝဲဒၣ်ပှၤမၤဂ့ၤထီၣ်က့ၤဝဲတၢ်လုၢ်ဟံၣ်န့ၣ် အဝဲတဟံးဝဲကျိၣ်စ့လၢ ပှၤဂုၤပှၤဂၤအိၣ်လၢၤဘၣ်. မ့ၢ်တခီန့ၣ် အဝဲပာ်လီၤဝဲဒၣ်တလါ, ပာ်လီၤဝဲဒၣ်တလါလၢတၢ်လုၢ်ဟံၣ်ပူၤ ဒီးဒ်သိးပှၤလၢဟဲဒီးထၢနုာ်ဝဲဒၣ်တဂၤဒၣ်ဝဲစုာ်စုာ်နီၤ န့ၣ် အဝဲပာ်လီၤန့ၢ်ဝဲဒၣ်လၢတလါတဖျၢၣ်အံၤလၢပှၤအဂီၢ်မုၢ်အဂီၢ်, ဒီးဖဲန့ၣ်န့ၣ် ပကထံၣ်ဘၣ်လၢတုၤဆၢကတီၢ်ဘၣ်ဒီး အဝဲဟံးထီၣ်ဝဲဒၣ်တလါပူၤ တိၢ်မၤဘူၣ်မၤတီၢ်သ့ၣ်တဖၣ်အံၤ, ဒီးအဝဲန့ၣ် လဲၤဟ့ၣ်လီၤဝဲဒၣ်ဆူ ပှၤတၢ်မၢဖိသ့ၣ်တဖၣ်, ပှၤမၤတၢ်ဖိသ့ၣ်တဖၣ်အစုပူၤန့ၣ်လီၤ. အဃိသတးဒီးဖဲန့ၣ် ပကထံၣ်ဘၣ်လၢ လံာ်စီဆှံပူၤန့ၣ် ပာ်ဖျါထီၣ်ဝဲဒၣ်လၢ အဝဲသ့ၣ်အံၤ မၤဝဲလၢအကလုၢ်တီလီၤ. ဒီးအကလုၢ်တီထဲလဲၣ်န့ၣ် ပမ့ၢ်ကွၢ်ကဒီးဖဲလံာ်ခံကွဲးနီၣ်တၢ်အဆၢဒိၣ် 24 အဆၢဖိ 13, 14 ပူၤန့ၣ် ပကထံၣ်ဘၣ်လၢအစံးဝဲဒၣ်, ဒီးပှၤမၤတၢ်ဖိန့ၣ် မၤတၢ်, ဒီးမၤက့ၤတၢ်ဝံၤ, ဒီးမၤဂၢၢ်မၤကျၢၤယွၤအဟံၣ်ဒီး မၤအီၤခၢၣ်သနၢၣ်လီၤ. ဒီးမၤဝဲဝံၤဒီးဟဲစိာ်စ့လၢအအိၣ်လီၤတဲာ်ဆူစီၤပၤ, ဒီးဆူစီၤပၤယဟိယဒါအအိၣ်ဒီး ပှၤတ့တၢ်အဃၢၤအဃိာ်လၢယွၤအဟံၣ်အဂီၢ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢ စီၤပၤ စီၤယိၤအၤန့ၣ် အဝဲဟ့ၣ်လီၤဝဲဒၣ်တိၢ်သ့ၣ်တဖၣ်လၢပှၤမၤတၢ်ဖိသ့ၣ်တဖၣ်အစုပူၤ လၢကမၤဂ့ၤထီၣ်က့ၤဝဲတၢ်လုၢ်ဟံၣ်, ဒ်န့ၣ်အသိး လံာ်စီဆှံပာ်ဖျါထီၣ်ဝဲဒၣ်လၢပှၤမၤတၢ်ဖိသ့ၣ်တဖၣ်စ့ၢ်ကီးအိၣ်ဒီးကလုၢ်လၢအတီ, ဒီးအဝဲသ့ၣ်တဖၣ်မၤဝဲဒၣ်အဂ့ၤကတၢၢ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် မၤဝဲဒၣ်တၢ်န့ၣ် တမ့ၢ်လၢတၢ်မၤဝံၤတၢ်မံၤဘၣ်, မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်လီၤတံၢ်လီၤဆဲး, ဒီးမၤဝဲဒၣ်ဂၢၢ်ဂၢၢ်ကျၢၤကျၢၤ, မၤဝဲဒၣ်ခၢၣ်သနၢၣ်န့ၣ်လီၤ. အဃိသတးဒီး တကးဒံးဘၣ်ဖဲန့ၣ် အဝဲသ့ၣ်တဖၣ်န့ၣ် တုၤမ့ၢ်အဝဲသ့ၣ်တဖၣ်မၤဂ့ၤတၢ်ဝံၤ ဒီးကျိၣ်စ့လၢအိၣ်လီၤတဲာ်သ့ၣ်တဖၣ်န့ၣ် ဟဲက့ၤစိာ်က့ၤဝဲ ဟဲက့ၤဟ့ၣ်က့ၤဒါက့ၤဝဲဒၣ်ဆူ စီၤပၤဒီးပှၤဘၣ်မူဘၣ်ဒါသ့ၣ်တဖၣ်အအိၣ်န့ၣ်လီၤ. အဃိသတးဒီး လံာ်လူၤကၣ်အဆၢဒိၣ် 16 အဆၢဖိ 10 တဲဝဲဒ်လဲၣ်, ကစၢ်ခရံာ် ဖဲန့ၣ်ပကထံၣ်ဘၣ်စ့ၢ်ကီးလၢကစၢ်ခရံာ်သိၣ်လိစ့ၢ်ကီးပှၤ တၢ်ဂ့ၢ်လၢအဘၣ်ဃးဒီးတၢ်သးတီဒီးပတၢ်ဖံးတၢ်မၤအဂ့ၢ်န့ၣ်လီၤ. ပှၤတဂၤလၢအတီဒီးအတၢ်မၤလၢအစှၤကတၢၢ်န့ၣ် ကတီစ့ၢ်ကီးဝဲလၢအတၢ်မၤအအါကတၢၢ်လီၤ. ဒ်န့ၣ်အသိးပှၤတဂၤလၢအတတီဒီးအတၢ်မၤအစှၤကတၢၢ်န့ၣ် တတီစ့ၢ်ကီးဝဲလၢအတၢ်မၤအအါကတၢၢ်ဘၣ်အဃိဒီး တဂီၤညါအံၤန့ၣ် ပကမၤလိဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢတၢ်ဂ့ၢ်လၢအဘၣ်ဃးဒီး ကစၢ်ယွၤလိၣ်ဘၣ် ပှၤလၢပကသးတီဒီးအီၤန့ၣ်လီၤ. ယွၤလိၣ်ဘၣ် ပှၤလၢအကသးတီဒီးအီၤန့ၣ်လီၤ. ဒီးပှၤကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ်ပလ့းတိာ်အဝဲနီၢ်ကစၢ်ဒၣ်ဝဲ အတၢ်ကွဲးန့ၣ် အဝဲတဲဝဲဒ်လဲၣ်, တၢ်အဆံးအစှၤကတၢၢ်န့ၣ် မ့ၢ်တၢ်အဆံးအစှၤကတၢၢ်လီၤ. ဘၣ်ဆၣ်တၢ်သးတီလၢတၢ်အဆံးအစှၤကတၢၢ်န့ၣ် ကဲထီၣ်ဝဲဒၣ်တၢ်အဒိၣ်အမုၢ်ကတၢၢ်သ့ဝဲဒၣ်န့ၣ်လီၤ. အဃိသတးဒီး တဂီၤညါအံၤန့ၣ် ပကမၤလိဝဲဒၣ်တၢ်ဂ့ၢ်ဖိ တဆံးတက့ၢ် လၢတၢ်အါတစှၤအပူၤန့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသး ဒီးတၢ်နးဖးဖိန့ၣ် အိၣ်ဒၣ်ထဲခံဘီဖိန့ၣ်လီၤ. တၢတဘီန့ၣ် ပကသးတီဒီးပတၢ်ဖံးတၢ်မၤန့ၣ်လီၤ. ပကသးတီဒီးပတၢ်ဖံးတၢ်မၤန့ၣ်လီၤ. ဒီးပဝဲသ့ၣ်တဖၣ် ပအိၣ်မူပဘၣ်ရ့လိာ်ဘၣ်ထွဲဒီးပှၤအါဂၤ, ပအိၣ်ဒီးပဘၢၣ်ကဝီၤ, ပအိၣ်ဒီးပဒူသဝီ, အဃိသတးဒီးလၢ ပတၢ်ရ့လိာ်ဘၣ်ထွဲသးအါဂၤအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပတၢ်သးတီစ့ၢ်ကီး မ့ၢ်တၢ်လၢအရ့ဒိၣ်လီၤ. တဂၤဒီးတဂၤအဖီခိၣ် ပတၢ်သးတီမ့ၢ်တအိၣ်ဘၣ်ဒီး ကဲထီၣ်ဝဲဒၣ် တၢ်ဟးမုၢ်ဟးဂီၤ, ကဲထီၣ်ဝဲဒၣ် တၢ်အ့ၣ်လိာ်ဆိးက့ တၢ်သူၣ်တံၢ်တၢ်သးတံၢ်တၢ်သ့ၣ်တဖၣ်သ့ဝဲဒၣ်. အဃိသတးဒီးလၢပတၢ်ဖံးတၢ်မၤအဖီခိၣ်နာ်က့န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်အိၣ်ဒီးတၢ်သးတီန့ၣ်လီၤ. ဒီးပကထံၣ်ဘၣ်တၢ်အဒိဖိတခါလီၤ. ပဒီပုၢ်ဝဲၢ်တဂၤ အဝဲနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်ဝဲဒၣ်တၢ်မၤလၢ ပှၤကဲဒိၣ်ကဲပှၢ်အဟံၣ်ပူၤ လၢအဝဲကလဲၤမၤတၢ်လီၤ. ဒီးပကသ့ၣ်ညါဘၣ်လၢပှၤကဲဒိၣ်ကဲပှၢ်တဂၤအံၤန့ၣ် အဝဲခီဖျိအိၣ်ဒီးတၢ်ထူးတၢ်တီၤအါအါကလဲာ် ဒီးအဝဲအဟံၣ်စ့ၢ်ကီး ဘၣ်တၢ်သူၣ်ထီၣ်အီၤအိၣ်ဝဲဒၣ်ယဲၢ်ကထြၢ. အဃိသတးဒီး ပဒီပုၢ်ဝဲၢ်မုၣ်တဂၤအံၤန့ၣ် အဝဲကဘၣ်လဲၤမၤတၢ်ဖဲန့ၣ် ဒ်အမ့ၢ်ပှၤလၢဘၣ်ကွၢ်ထွဲဒၣ်ဖိသၣ်မ့ၢ်နီၤ. ဒီးပကထံၣ်ဘၣ်လၢ ပှၤကဲဒိၣ်တဂၤအံၤ ခီဖျိအဝဲမ့ၢ်ပှၤတဂၤလၢအိၣ်ဒီး အတၢ် ပှၤမၤတၢ်ဖိသ့ၣ်တဖၣ် တစှၤန့ၢ်အဂၤ 30 အဃိသတးဒီး ဒ်သိး ပှၤမၤတၢ်ဖိသ့ၣ်တဖၣ်န့ၣ် အါအဃိသတးဒီး ဒ်သိးအဝဲသ့ၣ်တဖၣ်န့ၣ် မၤတၢ်လီၤတံၢ်လီၤဆဲးဧါအဂီၢ်န့ၣ် ဟံၣ်ကစၢ်န့ၣ် အဝဲဒ်သိးကသ့ၣ်ညါဝဲအဂီၢ် အဝဲကဟးကွၢ်ဝဲဒၣ်လၢအနီၢ်ကစၢ်ဒုန့ၣ် တဘျီဘျီတမ့ၢ်လၢကဝးဘၣ်. အဃိသတးဒီး အဝဲဘၣ်ထီထီၣ်ဝဲဒၣ် CCTV လၢအဝဲကကွၢ်ဝဲဒၣ်မ့ၢ်နီၤ, ကက့ၤကွၢ်က့ၤဝဲ ဖဲမ့ၢ်ချုးဆၢဒီးနကကွၢ်က့ၤဝဲ ခီဖျိလၢ CCTV န့ၣ် အဝဲ record ဃာ်န့ၢ်ဝဲအဃိသတးဒီး ပှၤမၤတၢ်ဖိသ့ၣ်တဖၣ်န့ၣ် လၢအလီၢ်အကျဲအသနၢၣ်ဒၣ်ဝဲန့ၣ် မၤဝဲဒၣ်လီၤတံၢ်လီၤဆဲးဧါန့ၣ် ဒ်သိးလၢအဝဲကသ့ၣ်ညါအဂီၢ်န့ၣ် အဝဲထီထီၣ်ဝဲဒၣ်. ဒီးတကးဒံးဘၣ် အဝဲလၢတၢ်လီၢ်တတီၤဘၣ်တတီၤန့ၣ် အဝဲမၤကွံာ်ဝဲဒၣ်ဒီး bell လၢဒ်သိး ကွၢ် ဒ်သိးအဝဲဖဲအဝဲကွၢ်ဝဲလၢ CCTV ဒီး ပှၤမၤတၢ်ဖိသ့ၣ်တဖၣ်န့ၣ် မ့ၢ်တမၤတၢ်န့ၣ် ဒ်သိးလၢအဝဲကဒုးသ့ၣ်နီၣ်ထီၣ်ကဒုးပလီၢ်ဝဲဒၣ်အဂီၢ်န့ၣ် အဝဲကစံးဝဲဒၣ် bell. အဃိသတးဒီး ပကထံၣ်ဘၣ်လၢပှၤကဲဒိၣ်တဂၤအံၤန့ၣ် အဝဲထီထီၣ်ဝဲဒၣ် ဒီးတကးဒံးဘၣ် အဝဲဒ်အိၣ်ဒီး အပှၤမၤတၢ်ဖိသ့ၣ်တဖၣ်အသိးန့ၣ် အဝဲဟ့ၣ်ဝဲဒၣ်လါလဲစ့ၢ်ကီးဂ့ၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပဒီပုၢ်ဝဲၢ်မုၣ်တဂၤအံၤန့ၣ် အဝဲအုၣ်သးဒီးတဲဝဲဒ်လဲၣ်, အဝဲမၤတၢ်တနွံဝံၤဒီးအဝဲဟးထီၣ်ကွံာ်ဝဲဒၣ်လၢတၢ်မၤတခါအံၤအပူၤန့ၣ်လီၤ. ဒီးပှၤသံကွၢ်အီၤလၢ ဘၣ်မနုၤအဃိသတးလၢနဟးထီၣ်လၢတၢ်မၤတခါအံၤလဲၣ်, နလါလဲစ့ၢ်ကီးဂ့ၤ ဒီးနတၢ်မၤစ့ၢ်ကီးမ့ၢ်ဒၣ်နဘၣ်ကွၢ်ဒၣ်ဖိသၣ်လီၤမ့ၢ်နီၤ, တၢ်အဂုၤအဂၤန့ၣ် တလိၣ်လၢနမၤဘၣ်. ဘၣ်ဆၣ်သနာ်က့ဒီးဖဲန့ၣ်န့ၣ် အဝဲတဲဝဲဒ်လဲၣ် တၢ်မၤတခါအံၤန့ၣ် ပကထံၣ်ဘၣ်လၢ လါလဲဒုဂ့ၤ ဘၣ်ဆၣ်သနာ်က့ဒီး ဖဲအဝဲ ပကတဲလဲၣ် ကွၢ်ဝဲဖိသၣ်ဒီးတဘျီဘျီ ဖိသၣ်မ့ၢ်မံဒီးအဝဲစ့ၢ်ကီးအဲၣ်ဒိးမံအဃိသတးဒီး အဝဲမံဘၣ်သးမ့ၢ်နီၤ, ဘၣ်ဆၣ်သနာ်က့န့ၣ် ပကတဲလဲၣ် သထ့မ့ၢ်နီၤ ပှၤကဲဒိၣ်န့ၣ် အဝဲမၤသီၣ်ထီၣ်ဝဲဒၣ် bell ဒီးဖဲန့ၣ်ဆၢကတီၢ်န့ၣ် အဝဲဖုးဘၣ်သးမ့ၢ်နီၤ, အဝဲဖုးပၢၢ်ထီၣ် အဃိသတးဒီး အဝဲဆိကမိၣ်ဝဲဒၣ်လၢ ပကတဲလဲၣ် ခါဆူညါယံာ်ရှ့ၣ်မ့ၢ်နီၤ, ယံာ်ရှ့ၣ်န့ၣ် တၢ်မၤတခါအံၤဒုးဘၣ်သ့ၣ်သ့ၣ် အဝဲအဂီၢ်န့ၣ် ကမၤဝဲဒၣ် တမ့ၢ်လၢကထီၣ်ဘးဘၣ်မ့ၢ်နီၤ, အဃိသတးဒီးအဝဲန့ၣ်ဟးထီၣ်ဝဲလၢတၢ်မၤတခါအံၤအပူၤန့ၣ်လီၤ. အဃိသတးဒီး ဖဲန့ၣ် ပဝဲသ့ၣ်တဖၣ် ပမၤလိန့ၢ်စ့ၢ်ကီးတၢ်လၢ ကစၢ်ယွၤစ့ၢ်ကီးအဝဲကထီထီၣ်န့ၢ်ပှၤ CCTV လီၤ. လၢတၢ်လီၢ်ကိးပူၤဒဲး ကစၢ်ယွၤန့ၣ်ထီထီၣ်န့ၢ်ပှၤ ဒ်သိးလၢကစၢ်ယွၤန့ၣ်ကကွၢ်ပှၤ မ့ၢ်ပသးတီဒီးအီၤထဲလဲၣ်, မ့ၢ်ပသးတီဒီးပတၢ်မၤအဖီခိၣ်ထဲလဲၣ်န့ၣ် ကစၢ်ယွၤစ့ၢ်ကီး ကကွၢ်ဝဲဒၣ်ပှၤန့ၣ်လီၤ. ဒီးပမ့ၢ်ကွၢ်က့ၤလံာ်စီဆှံဖဲ လံာ် 1 မိၤၡ့အဆၢဒိၣ် 36 36, 41 အပူၤန့ၣ် ပကထံၣ်ဘၣ်လၢစီၤယိၤသးဖိအတၢ်အိၣ်မူလီၤ. ဒီးစီၤယိၤသးဖိအတၢ်အိၣ်မူဒီး ပမၤလိတ့ၢ်အီၤတလီၢ်လီၢ်တလီၢ်လီၢ်လီၤ. အဝဲမ့ၢ်ပှၤတဂၤလၢအသးတီဒီးကစၢ်ယွၤ တကးဒံးဘၣ် အဝဲမ့ၢ်ပှၤတဂၤလၢဟံၣ်ပူၤဃီပူၤန့ၣ် အသးတီဒီးအမိၢ်အပၢ်, အဃိသတးဒီး ခီဖျိလၢအဝဲအတၢ်သးတီတခါအံၤအဖီခိၣ်သတးဒီး ပကထံၣ်ဘၣ်လၢဘၣ်တၢ်သးဟ့အီၤလၢအဒီအပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပမ့ၢ်တဲတဆီဘၣ်တဆီန့ၣ် အဝဲခီဖျိလၢ ဒီပုၢ်ဒီဝဲၢ်သ့ၣ်တဖၣ်န့ၣ် သးဟ့ဘၣ်အဃိသတးဒီးဆါလီၤအီၣ်ကွံာ်အီၤ ဒီးအဝဲဘၣ်ကဲထီၣ်ကုၢ်, ဒ်န့ၣ်အသိး လၢကုၢ်န့ၣ် အဝဲ တဆီဘၣ်တဆီန့ၣ် အဝဲကဲထီၣ်ကဒီး ပကတဲလဲၣ် အိၣ်ဘၣ်ဒီး ကစၢ် လၢအစီၤပူၤတံၣ်ဖၣ်အဆၢကတီၢ်န့ၣ် အဝဲမ့ၢ်ပှၤတဂၤလၢခီဖျိတီဒီးအဟံၣ်ကစၢ်အဃိသတးဒီး အဟံၣ်ကစၢ်န့ၣ်နာ်န့ၢ်အီၤ ဒီးဟ့ၣ်အီၤတၢ်မၤသ့ၣ်တဖၣ်ခဲလၢာ် ဒီးအဝဲကဲထီၣ်ဘၣ်ဝဲဒၣ်တၢ်မၤအခိၣ် တကးဒံးဘၣ် တုၤမ့ၢ်အဝဲအိၣ်လၢဃိာ်ပူၤဒၣ်လဲာ်န့ၣ် အဝဲကဲထီၣ်ဘၣ်စ့ၢ်ကီး ဃိာ်ဖိအခိၣ် ပှၤဃိာ်ဖိအခိၣ်အဃိသတးဒီး ပကထံၣ်ဘၣ်လၢအဝဲအတၢ်အိၣ်မူတဆီဘၣ်တဆီ အဝဲမၤဝဲဒၣ်အဂ့ၤကတၢၢ်လီၤ. တၢ်လဲၤခီဖျိသ့ၣ်တဖၣ်ဒုး အိၣ်ဝဲဒၣ်လီၤ. ကီဝဲခဲဝဲနးဝဲဒၣ်ဒိၣ်မးလီၤ. ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢအိၣ်ဒီးတၢ်သးတီလၢအတၢ်ဖံးတၢ်မၤအပူၤ ဒီးလၢ ပကတဲလဲၣ် လၢအခိၣ်အနၢ်အဖီခိၣ်အဃိသတးဒီး ပကထံၣ်ဘၣ်လၢအဝဲအတၢ်အိၣ်မူန့ၣ် မုၢ်တနံၤန့ၣ်ကဲထီၣ်ဘၣ်က့ၤဝဲဒၣ်စီၤပၤ လၢကဘၣ်ပၢဝဲဒၣ် အဲၤကူပတူး လၢအမ့ၢ်ဝဲဒၣ်စီၤပၤခံဂၤတဂၤန့ၣ်လီၤ. အဃိသတးဒီး အဝဲအတၢ်အိၣ်မူပူၤန့ၣ် မ့ၢ်ပှၤလၢအသးတီဒီးတၢ်ဖံးတၢ်မၤလၢအဆံးအစှၤကတၢၢ်အဖီခိၣ် အဃိသတးဒီးတုၤမ့ၢ်တၢ်မၤလၢအဒိၣ်အမုၢ် လၢအဒိၣ်အထီဒၣ်လဲာ်န့ၣ် အဝဲမ့ၢ်ပှၤတဂၤလၢ တီဒီးအတၢ်ဖံးတၢ်မၤ အဃိသတးဒီး ဘၣ်တၢ်ဟ့ၣ်အီၤမူဒါလၢအဝဲအတၢ်အိၣ်မူပူၤန့ၣ်လီၤ. အဃိသတးဒီး လံာ်ကီၤလၤဝါအတၢ်ကတိၤလုၢ်ဒိၣ်ပှ့ၤဒိၣ်ဖိတဘီစံးဝဲဒၣ်လၢ လၢမုၢ်နံၤခံကတၢၢ်အပူၤန့ၣ် တၢ်လၢကစၢ်ယွၤကသူဝဲလၢတၢ်စံၣ်ညီၣ်ပှၤအဂီၢ်အံၤ တမ့ၢ်ပတၢ်မၤန့ၢ်မၤနၢၤတၢ်ဆံးအါလဲၣ်ဘၣ်. မ့မ့ၢ်တခီန့ၣ် မ့ၢ်ဒၣ်တၢ်သးတီဒီးအီၤဆံးအါလဲၣ်န့ၣ်လီၤ. အဃိသတးဒီး တဂီၤညါအံၤန့ၣ် လၢပတၢ်အိၣ်မူပတၢ်လဲၤအပူၤ ပဝဲသ့ၣ်တဖၣ်န့ၣ် ပဘၣ်ရ့လိာ်ဘၣ်ထွဲ ဒီးပခိၣ်ပဃၢၤ ဒ်န့ၣ်အသိးအဒိၣ်ကတၢၢ် ပတၢ်သးတီဒီးကစၢ်ယွၤ ခီဖျိလၢပတၢ်မၤကစၢ်ယွၤအတၢ်ဖံးအတၢ်မၤအပူၤထဲလဲၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဆိကမိၣ် ဒီးပကမ့ၢ်ပှၤသ့ၣ်တဖၣ်လၢပကဒုးသ့ၣ်နီၣ်ထီၣ်က့ၤပသးလၢပတၢ်အိၣ်မူပူၤ လၢပတၢ်ရ့ဒီးကစၢ်ယွၤ ဒ်ပသးတီဒီးပှၤကူပှၤကညီသ့ၣ်တဖၣ်အသိး လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ပကစၢ်ယွၤလၢမူဝဲတဂၤအံၤန့ၣ် ပသးတီလၢအဖီခိၣ်ထဲလဲၣ်န့ၣ် အလီၢ်လၢပကသမံသမိးလီၤက့ၤပသးန့ၣ်လီၤ. ဒီးတၢ်ဂ့ၢ်ခံဘီတဘီဒီးအကတၢၢ်တဘီန့ၣ် တၢ်သးတီဒီးကစၢ်ယွၤန့ၣ်လီၤ. တၢ်သးတီဒီးကစၢ်ယွၤန့ၣ်လီၤ. ပမ့ၢ်ကွၢ်က့ၤလၢလံာ်စီဆှံအပူၤ လၢ 1 စီၤပၤ အဆၢဒိၣ် 16 အဆၢဖိ 29 ဒီးဆူညါဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်လၢအမ့ၢ်ဝဲဒၣ် နီၢ်အံၣ်စဘ့လးန့ၣ်လီၤ. ဒီးတၢ်လၢနီၢ်အံၣ်စဘ့လးန့ၣ် ပမ့ၢ်ကွၢ် ပမ့ၢ်ဖးအဝဲအဂ့ၢ်အကျိၤဒုန့ၣ် မ့ၢ်ပိာ်မုၣ်လၢအဖျိစိ ဒီးတကးဒံးဘၣ် မ့ၢ်ပိာ်မုၣ်တဂၤလၢဘၣ်တၢ်ထံၣ်အီၤဒ်အမ့ၢ်ဝဲဒၣ် ပိာ်မုၣ်လၢအၢဝဲသီဝဲတဂၤလီၤ. ဘၣ်မနုၤအဃိသတးလဲၣ် အဝဲန့ၣ် ပမ့ၢ်ကွၢ်အတၢ်အိၣ်မူန့ၣ် အဝဲန့ၣ်မ့ၢ်ပှၤစံဒိၣ်ဖိ ဒီးအိၣ်ဝဲဒၣ်လၢဖံနံက့ၣ်, ဒီးအဝဲမ့ၢ်ဝဲဒၣ်ဖံနံက့ၣ်အစီၤပၤ, စီၤပၤလၢအမ့ၢ်ဝဲဒၣ်အ့သဘၤလံအဖိမုၣ်န့ၣ်လီၤ. ဒီးအဝဲမ့ၢ်ဝဲဒၣ်ကီၢ်ဖံနံက့ၣ်အစီၤပၤ, ဒီးဖဲန့ၣ်အစိၤဆၢကတီၢ်ပထံၣ်ဘၣ်လၢကီၢ်ဖံနံက့ၣ်ဒီးကီၢ်အံၣ်စရ့လး ထံကီၢ်ခံဘ့ၣ်န့ၣ် ဒ်သိးလၢပကတဲလဲၣ် တၢ်မုာ်တၢ်ခုၣ်ဒီးတၢ်ဘၣ်လီၤဘၣ်စးကအိၣ်အဂီၢ်န့ၣ် ပကထံၣ်ဘၣ်လၢအံၣ်စရ့လးအစီၤပၤ အိရံၣ်အဖိခွါ စီၤအၤဃးန့ၣ် ဘၣ်တၢ်ဒိးတ့ဒိးဖျီအီၤဒီး ကီၢ်ဖံနံက့ၣ်စီၤပၤအဖိမုၣ်နီၢ်အံၣ်စဘ့လးန့ၣ်လီၤ. ဒီးပကထံၣ်ဘၣ်လၢနီၢ်အံၣ်စဘ့လးန့ၣ် လၢအဝဲအပှၤကလုာ်ဒီးအထံအကီၢ်အဂီၢ်န့ၣ် မ့ၢ်ပိာ်မုၣ်တဂၤလၢကဲထီၣ်ဝဲဒၣ်ဒိၣ်ထီၣ်ထီန့ၣ်လီၤ. အအံၤပမ့ၢ်ကွၢ်လၢအဝဲအခီပၤဘၣ်နီၤ. ဒီးအဝဲအတၢ်မ့ၢ်တၢ်န့ၣ် ပကထံၣ်ဘၣ်လၢ ဘၣ်မနုၤအဃိသတးလၢပတဲလၢအဝဲကဲထီၣ်ဒိၣ်ထီၣ်ထီလဲၣ်န့ၣ်နီၤ, အဝဲအတၢ်အိၣ်မူန့ၣ် မ့မ့ၢ်ပှၤတဂၤလၢအဆီဟံၣ်ဆီဃီဒီးကလုာ်ဂၤဘၣ်ဆၣ်သနာ်က့ဒီး အဝဲအပှၤအကလုာ်အတၢ်မ့ၢ်တၢ်န့ၣ် တမၤဟါမၢ်ကွံာ်ဝဲဘၣ်. ဒ်န့ၣ်အသိးအဝဲ အတၢ်အဒိၣ်ကတၢၢ်န့ၣ် အတၢ်ဘါလၢအဝဲဘါထီၣ်ဝဲဒၣ်အကစၢ်ယွၤလၢအမ့ၢ်ဝဲဒၣ် ဘၤလးအတၢ်ဘါတခါအံၤစ့ၢ်ကီး ပကထံၣ်ဘၣ်လၢအဝဲန့ၣ် မ့ၢ်ပှၤတဂၤလၢတပာ်တ့ၢ်ကွံာ်ဝဲဘၣ်. မ့ၢ်တခီန့ၣ် အဝဲ ဒ်သိးအတၢ် အကစၢ်ယွၤအံၤ သုတဟါမၢ်အဂီၢ်န့ၣ် အဝဲမ့ၢ်ပှၤတဂၤလၢကျဲးစၢးဝဲဒၣ် ဒ်သိးလၢပှၤကနာ်ဝဲဒၣ်အကစၢ်အဂီၢ်န့ၣ်လီၤ. အဃိသတးဒီး ဖဲအဝဲအိၣ်တၢ်လီၢ်တပူၤလၢ်လၢ်န့ၣ် အဝဲဘှီထီၣ်ဝဲဒၣ်စ့ၢ်ကီးအတၢ်ဘါအလီၢ်လၢအမ့ၢ်ဝဲဒၣ် ဘၤလးအတၢ်ဘါအဂီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢ နီၢ်အံၣ်စဘ့လးအတၢ်အိၣ်မူပူၤန့ၣ် ပမ့ၢ်ကွၢ်လၢ ပကတဲလဲၣ် positive ခဲန့ၣ် ပကထံၣ်ဘၣ်လၢအဝဲအတၢ်အိၣ်မူဒ်န့ၣ် မ့ၢ်ပှၤတဂၤလၢဆှၢ ပကတဲလဲၣ် ဆှၢကမၣ်ဝဲဒၣ် ပှၤလၢတၢ်ဘူၣ်တၢ်ဘါ ဒီးမ့ၢ်စ့ၢ်ကီးပှၤတဂၤလၢ ပကတဲလဲၣ် အၢဝဲသီဝဲခီဖျိလၢအဝဲမ့ၢ်ပှၤတဂၤလၢမၤသံစ့ၢ်ကီးဝဲဒၣ် ကစၢ်ယွၤအဝံသ့ၣ်တဖၣ်နီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤလၢ negative လၢအဝဲခီပၤဒုဒီး ပကတဲလဲၣ် အဝဲမ့ၢ်ပှၤတဂၤလၢအပှၤကလုာ်အဂီၢ် လၢအထံကီၢ်အဂီၢ် ဒီးလၢအဝဲအကစၢ်ယွၤအဂီၢ်န့ၣ် မ့ၢ်ပှၤတဂၤလၢတီဝဲဒၣ် ဒီးမၤဝဲဒၣ်သပှၢ်ပှၢ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢအဝဲမ့ၢ်ပိာ်မုၣ်တဂၤလၢအဝဲအတၢ်အိၣ်မူပူၤန့ၣ် လၢအဝဲခီတပၤဒုန့ၣ် မ့ၢ်ပှၤတဂၤလၢကဲထီၣ်စ့ၢ်ကီးဒိဂ့ၤတဲာ်ဘၣ်ဒိထီၣ်ထီလၢအဟံၣ်ဖိဃီဖိ ဒီးလၢအထံအကီၢ် ဒီးအပှၤကလုာ်အဂီၢ် ဒီးတကးဒံးဘၣ်လၢအတၢ်ဘူၣ်တၢ်ဘါစ့ၢ်ကီး အဝဲတီဒီးကစၢ်ယွၤန့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢပဝဲပှၤအံၣ်စရ့လးဖိသ့ၣ်တဖၣ်တခီဘၣ်နီၤ, ပမ့ၢ်ကွၢ်က့ၤလၢပဝဲပဘါကစၢ်ယွၤတခီပၤဒုန့ၣ် ပကထံၣ်ဝဲဒၣ်နီၢ်အံၣ်စဘ့လးန့ၣ် မ့ၢ်ပိာ်မုၣ်တဂၤလၢအဆှၢကမၣ်ဝဲဒၣ် ဟံၣ်ဖိဃီဖိ ဒူၣ်ဖိထၢဖိ ဒီးမ့ၢ်ပိာ်မုၣ်တဂၤလၢထီဒါကစၢ်ယွၤ ဒီးမၤသံမၤဝီဝဲဒၣ် ယွၤအဝံသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး အဝဲအတၢ်အိၣ်မူသကဲးပဝးဘၣ်နီၤ အတၢ်ဖံးတၢ်မၤန့ၣ် မ့ၢ်တၢ်သးဘၣ်အၢလၢ ပဝဲပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤလၢထံကီၢ်အတၢ်ပြးပူၤနာ်က့ အဝဲမ့ၢ်ပိာ်မုၣ်တဂၤလၢအိၣ်ဒီးတၢ်ကူၣ်သ့ တၢ်သးဆးအဃိသတးဒီး ပကထံၣ်ဘၣ်လၢအဝဲဟ့ၣ်ကူၣ်ဟ့ၣ်ဖးဝဲဒၣ်အဝၤ လၢအမ့ၢ်ဝဲဒၣ်စီၤပၤအၤဟၣ်, ဒီးဖဲစီၤပၤအၤဟၣ်အဝဲမိၣ်န့ၢ်သးလီဝဲဒၣ်တၢ် မိၣ်န့ၢ်သးလီဝဲဒၣ်တၢ်လၢအမ့ၢ်ဝဲဒၣ်စပံးအလီၢ်အဆၢကတီၢ်န့ၣ် အဝဲစီၤပၤန့ၣ် အဝဲမၤဝဲတသ့မၤဝဲတဘၣ် ဖဲအစုကတၢၢ်ခီၣ်ကတၢၢ်ခါဒၣ်လဲာ် ပကထံၣ်ဘၣ်လၢနီၢ်ပၤမုၣ် လၢအမ့ၢ်ဝဲဒၣ်နီၢ်အံၣ်စဘ့လးတဂၤအံၤန့ၣ် အဝဲမ့ၢ်မါမ့ၢ်မိၢ်တဂၤလၢအဝဲကူၣ်ထီၣ်ဖးလီၤန့ၢ်ဝဲဒၣ်လၢအဝၤအဂီၢ် အဃိသတးဒီး အဝဲ ပကတဲလဲၣ် ပကထံၣ်ဘၣ်လၢအဝဲန့ၣ် လၢအဝဲအပှၤကလုာ်အဂီၢ်ဒုဒီး ကကဲထီၣ်ဝဲဒၣ်ဒိဂ့ၤတဲာ်ဘၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤလၢပဝဲပအံၣ်စရ့လးခီပၤအဂီၢ်ဒုန့ၣ် အဝဲမ့ၢ်ပိာ်မုၣ်တဂၤလၢ ကဲထီၣ်ဝဲဒၣ် ပကတဲလဲၣ် တၢ်ဒုၣ်ဒါဘၣ်နီၤ ကဲထီၣ်ဝဲဒုၣ်ဒါလီၤ. ဘၣ်ဆၣ်သနာ်က့လၢအဝဲအပှၤကလုာ်အဂီၢ်ဒုန့ၣ် အဝဲကဲထီၣ်ဝဲဒၣ် တၢ်ကဒုလၢလၢပှဲၤပှဲၤန့ၣ်လီၤ. ဒီးပမ့ၢ်ကွၢ်က့ၤနီၢ်အံၣ်စဘ့လးအတၢ်အိၣ်မူန့ၣ် ဖဲန့ၣ်န့ၣ် ပဟံးန့ၢ်က့ၤတၢ်မၤလိသ့ဘၣ်နီၤ. ပဝဲသ့ၣ်တဖၣ်ပဟံးန့ၢ်က့ၤတၢ်မၤလိသ့ အဃိသတးဒီးပှၤကညီတဂၤအတၢ်အိၣ်မူန့ၣ် တမ့ၢ်ထဲလၢပဝဲသ့ၣ်တဖၣ်ပကထံၣ်ထဲအတၢ်အၢ အတၢ်ဂံၢ်စၢ်ဘါစၢ်ဘၣ်. မ့ၢ်တခီန့ၣ် ဒ်သိးပကထံၣ်က့ၤအဝဲသ့ၣ်တဖၣ် လၢအတၢ်အိၣ်မူပူၤန့ၣ် တၢ်လၢအဂ့ၤဖိဘၣ်နီၤ. တၢ်လၢအဂ့ၤဖိန့ၣ် ပကဟံးန့ၢ်က့ၤအီၤ ဒီးပကဒုးကဲထီၣ်က့ၤအီၤလၢပတၢ်မၤလိလၢ ပကစိာ်မူစဲးအီၤလၢပတၢ်အိၣ်မူခါဆူညါဘၣ်နီၤ. အဃိသတးဒီးဖဲန့ၣ် ပမ့ၢ်မၤလိက့ၤ နီၢ်အံၣ်စဘ့လးအတၢ်အိၣ်မူန့ၣ် အဝဲဟ့ၣ်ပှၤတၢ်ကစီၣ်လၢ အဝဲမ့ၢ်ပှၤတဂၤလၢ ဒ်မုၢ်ကပတဲတ့ၢ်အသိးလီၤ. ကဲထီၣ်ဝဲဒၣ် ဒိဂ့ၤတဲာ်ဘၣ်လၢအဟံၣ်ဖိဃီဖိ ဒီးလၢအဖိအဝၤအဂီၢ် ကဲထီၣ်ဝဲတၢ်ဂံၢ်တၢ်ဘါ ကဲထီၣ်ဝဲတၢ်တိစၢၤမၤစၢၤ တကးဒံးဘၣ် ကဲထီၣ်ဝဲဒၣ်တၢ် ပကတဲလဲၣ် တၢ်ကဒုလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤလၢအံၣ်စရ့လးဖိသ့ၣ်တဖၣ်အဂီၢ်ဒုန့ၣ် မ့ၢ်ပိာ်မုၣ်လၢအဝဲဆှၢကမၣ်တၢ် ဒီးတကးဒံးဘၣ် မ့ၢ်ပိာ်မုၣ်တဂၤလၢသိးကမၣ်သီကမၣ်တၢ် ဒီးကဲထီၣ်စ့ၢ်ကီးဒုၣ်ဒါလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ဖဲအံၤန့ၣ် ပမၤလိန့ၢ်က့ၤတၢ်လၢ ပဝဲသ့ၣ်တဖၣ်စ့ၢ်ကီး အလီၢ်လၢပကဘၣ်သမံသမိးလီၤက့ၤပသးဘၣ်နီၤ. ပမ့ၢ်ကွၢ်ဝဲဒၣ်နီၢ်အံၣ်စဘ့လးန့ၣ် အဝဲမ့ၢ်ပိာ်မုၣ်တဂၤလၢ တခီပၤန့ၣ် ဘၣ်တၢ်ကထံၣ်အီၤဒ်အမ့ၢ်ပိာ်မုၣ်လၢအၢဝဲသီဝဲ ပိာ်မုၣ်လၢအထီဒါကစၢ်ယွၤ ဘၣ်ဆၣ်သနာ်က့ဒီး တခီပၤန့ၣ် ဘၣ်တၢ်ထံၣ်အီၤဒ်အမ့ၢ်ပိာ်မုၣ်တဂၤလၢ ကူၣ်တၢ်သ့ မ့ၢ်ပိာ်မုၣ်တဂၤလၢ အဝဲ ပကတဲလဲၣ် ဆၢထၢၣ်လၢအပှၤကလုာ်အဂီၢ်ဒီး လၢအကစၢ်ယွၤဘၣ်နီၤ. အကစၢ်ယွၤအဂီၢ်န့ၣ် အဝဲဒူဒူလီၤ ဟ့ၣ်လီၤဝဲဒၣ်အသး တုၤဒၣ်လဲာ်လၢဟ့ၣ်လီၤဝဲဒၣ်အသးသမူဒၣ်လဲာ်န့ၣ်လီၤ. အဃိသတးဒီး ပဝဲလၢ ပစံးလၢပမ့ၢ်ပှၤစူၢ်က့ၤနာ်က့ၤတၢ် ပမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အံၤစ့ၢ်ကီး အလီၢ်လၢပဝဲသ့ၣ်တဖၣ်န့ၣ် ပကဘၣ်ဟံးန့ၢ်က့ၤတၢ်မၤလိလၢနီၢ်အံၣ်စဘ့လးလီၤ. ပတၢ်တီဒီးကစၢ်ယွၤ ပတၢ်အဲၣ်ကစၢ်ယွၤ အိၣ်ထဲလဲၣ်န့ၣ် အလီၢ်လၢပကဘၣ်သမံသမိးလီၤက့ၤပသး ဒီးပမ့ၢ်ကွၢ်က့ၤ ဒ်န့ၣ်အသိးနီၢ်အံၣ်စဘ့လးန့ၣ် အဝဲလၢအပှၤကလုာ်အဂီၢ်ဒၣ်လဲာ်န့ၣ် အဝဲမ့ၢ်ပိာ်မုၣ်တဂၤလၢ ဆၢထၢၣ်ဝဲဒၣ်ဒူဒူ ဒီးအဝဲပကတဲလဲၣ် ကဲထီၣ်ဝဲတၢ်ဂံၢ်တၢ်ဘါဘၣ်နီၤ. ဒ်န့ၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး လၢပပှၤကလုာ်အဂီၢ် လၢပထံဖိကီၢ်ဖိအဂီၢ်န့ၣ် ပမ့ၢ်အိၣ်ဒီးတၢ်ဃူတၢ်ဖိး ပမ့ၢ်အိၣ်ဒီးတၢ်အဲၣ်ကစၢ်ယွၤဘၣ်နီၤ. အဒိၣ်ကတၢၢ်န့ၣ် ပတၢ်အဲၣ်ကစၢ်ယွၤ ပတၢ်တီဒီးကစၢ်ယွၤမ့ၢ်အိၣ်ဒ်န့ၣ် လၢပပှၤကလုာ်အဂီၢ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢကဲထီၣ်စ့ၢ်ကီး တၢ်ဒိဂ့ၤတဲာ်ဘၣ် ဒီးပကကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပပှၤကလုာ်အဂီၢ်လီၤန့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. အဃိသတးဒီး ပဟံးန့ၢ်က့ၤသးအတၢ်ဂံၢ်တၢ်ဘါသ့စ့ၢ်ကီးဝဲလၢ ပိာ်မုၣ်လၢအမ့ၢ်ဝဲဒၣ် နီၢ်အံၣ်စဘ့လးအတၢ်အိၣ်မူအပူၤန့ၣ်လီၤ. အဃိသတးဒီး တဂီၤညါအံၤန့ၣ် ကစၢ်ယွၤကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ယွၤလိၣ်ဘၣ်ပှၤလၢအသးတီဒီးအီၤန့ၣ်လီၤ. အဃိသတးဒီး လၢပတၢ်ဖံးတၢ်မၤအပူၤ မ့ၢ်ဂ့ၤနီၤ, လၢပကစၢ်ယွၤလၢပဘါအီၤတဂၤမ့ၢ်ဂ့ၤနီၤ, ပသးတီဒီးအီၤထဲလဲၣ်န့ၣ်နီၤ, ဂီၤဒီးကတီၢ်နၣ်ရံၣ်အံၤန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဆိကမိၣ်လီၤက့ၤ ဒီးပကဘၣ်ထုးထီၣ်က့ၤတၢ်သံကွၢ်မ့ၢ်နီၤ, ပဝဲသ့ၣ်တဖၣ်စ့ၢ်ကီး ပတီဒီးပကစၢ်ယွၤထဲလဲၣ်နီၤ, ပမၤပကစၢ်ယွၤအတၢ်မၤထဲလဲၣ်, ဒီးပဝဲသ့ၣ်တဖၣ်န့ၣ်နီၤ ပအိၣ်မူဒံးတၢ်ဘၣ်ကစၢ်ယွၤအသးထဲလဲၣ်န့ၣ်နီၤ, အလီၢ်အိၣ်လၢပကဘၣ်ဆိကမိၣ်ဒီးမၤဂ့ၤထီၣ်က့ၤအီၤလၢပတၢ်အိၣ်မူ, ဒီးပကမ့ၢ်ပှၤသ့ၣ်တဖၣ်က့ၤလၢမူ ဒီးအိၣ်မူက့ၤဒံးတၢ်ဘၣ်ကစၢ်ယွၤအသးနီၤ, ခီဖျိလၢပမ့ၢ်ပှၤတဂၤ ပမ့ၢ်ပှၤသ့ၣ်တဖၣ်လၢစူၢ်က့ၤနာ်က့ၤတ့ၢ်လံကစၢ်ယွၤ, ဒီးပအၢၣ်လီၤတ့ၢ်လံဒ်မ့ၢ်ပမ့ၢ်ကစၢ်ယွၤအဖိလံၤပျဲၢ်ဘီၣ်သ့ၣ်တဖၣ်အဃိသတးဒီး, ပကမ့ၢ်ပှၤသ့ၣ်တဖၣ်လၢအိၣ်မူက့ၤ ဒံးတၢ်ဘၣ်ကစၢ်ယွၤအသး, ဒီးပကကဲထီၣ်စ့ၢ်ကီးက့ၤဒိဂ့ၤတဲာ်ဘၣ် ဒိထီၣ်ထီလၢပပှၤကလုာ်အဂီၢ်, ဒီးလၢပဝဲပှၤစူၢ်က့ၤနာ်က့ၤတၢ်အဂီၢ် အံၤန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်နီၣ် ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. အဃိသတးဒီး ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 6, 7 အပူၤန့ၣ်စ့ၢ်ကီး ပကထံၣ်ဘၣ်ဝဲဒၣ်လၢ ဘၣ်တၢ်ဃုထၢထီၣ်ဝဲဒၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် နွံဂၤ လၢအပှဲၤဝဲဒီးသးစီဆှံ ဒီးပှဲၤဝဲဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ် န့ၣ်လီၤ. ဒီးလၢအကျါန့ၣ် ဖဲန့ၣ်ပကထံၣ်ဘၣ်လၢ စီၤစတ့ဖၣ်စ့ၢ်ကီး အဝဲမ့ၢ်ပှၤတဂၤလၢအတီဒီးကစၢ်ယွၤ, မ့ၢ်ပှၤတဂၤလၢအတီဒီးအတၢ်ဖံးတၢ်မၤ လၢကစၢ်ယွၤအတၢ်ဖံးတၢ်မၤအပူၤ, ဒ်အမ့ၢ်တၢ်အိၣ်ဖှိၣ်သရၣ်သးပှၢ်တဂၤအသိး အဝဲတီဝဲဒၣ်, ခီဖျိလၢအဝဲအတၢ်တီဒီးကစၢ်ယွၤအံၤန့ၣ် ပကထံၣ်ဘၣ်လၢတုၤဒၣ်လဲာ်လၢ အဝဲအတၢ်စူၢ်တၢ်နာ်တခါအံၤန့ၣ် အဝဲသူၣ်လီၤဝဲဒၣ်ဂၢၢ်ဂၢၢ်ကျၢၤကျၢၤ ဖဲ ပကတဲလဲၣ် တၢ်ထီဒုၣ်ထီဒါအီၤအပူၤဒၣ်လဲာ်န့ၣ် အဝဲမ့ၢ်ပှၤတဂၤလၢတီဒီးကစၢ်ယွၤလီၤ. အဃိသတးဒီး ခီဖျိလၢအဝဲအတၢ်တီဒီးကစၢ်ယွၤအဃိသတးဒီး ပကထံၣ်ဘၣ်လၢ ဘၣ်တၢ်ကွံာ်သံအီၤလၢလၢၢ်, ဒီးအဝဲအမံၤန့ၣ် အိၣ်တီၢ်ဝဲဒၣ်တုၤဒၣ်လဲာ်လၢကဲထီၣ်ဝဲဒၣ်မၤထူရၤတဂၤလၢကစၢ်ယွၤအလၤကပီၤအဂီၢ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်န့ၣ် လၢပတၢ်အိၣ်မူပူၤစ့ၢ်ကီး မ်ပကမ့ၢ်ကစၢ်ယွၤဖိမုၣ်ဖိခွါသ့ၣ်တဖၣ်လၢ ပကတီဒီးပကစၢ်ယွၤ ဒ်ပတၢ်ရ့လိာ်ဘၣ်ထွဲဒီးပှၤအါဒံအါဂၤ, ပအိၣ်မူလၢဟီၣ်ခိၣ်န့ၣ် ပဘၣ်ဖံးတၢ်မၤတၢ်, ဒီးပဘၣ်ရ့လိာ်ဘၣ်ထွဲဒီးပှၤအါဂၤဒီးပဝဲသ့ၣ်တဖၣ်န့ၣ် ဒ်သိးပတၢ်ဖံးတၢ်မၤ ပတၢ်ရ့လိာ်ဘၣ်ထွဲသ့ၣ်တဖၣ်ကဂ့ၤအဂီၢ်န့ၣ် တဂၤဒီးတဂၤန့ၣ် ပတၢ်သးတီလိာ်သးန့ၣ်မ့ၢ်တၢ်လၢအရ့ဒိၣ်လီၤ. ဒ်န့ၣ်အသိးအဒိၣ်ကတၢၢ်ဒ်န့ၣ် ပကစၢ်ယွၤလၢပဘါအီၤတဂၤဒ်န့ၣ် ပကဘၣ်တီဒီးအီၤ တုၤတၢ်လၢတၢ်ပှဲၤတစု, တုၤပတၢ်သံတစုဒၣ်လဲာ်န့ၣ် ပကမ့ၢ်ပှၤသ့ၣ်တဖၣ်လၢတီဒီးပကစၢ်ယွၤလၢလၢပှဲၤပှဲၤအဂီၢ်လီၤန့ၣ် မ့ၢ်ဝဲဒၣ် တၢ်ဒုးသ့ၣ်နီၣ်ဒီးတၢ်ဟ့ၣ်ဂံၢ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ်ယွၤပှၤစီဆှံ, ဒီးမ်ကစၢ်ယွၤအသးစီဆှံ ကဒုးနၢ်ပၢၢ်အါထီၣ်ဘၣ်က့ၤပှၤလၢ ကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး စံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢမုၢ်တဂီၤညါအံၤ ဒုးသ့ၣ်နီၣ်ထီၣ်က့ၤပှၤကစၢ်ယွၤကလုၢ်ကထါ လၢပကဘၣ်သးတီဒီးပကစၢ်ယွၤလၢ ပတၢ်အိၣ်မူပူၤ လၢပတၢ်မၤတၢ်ဖံးတၢ်မၤအပူၤန့ၣ်လီၤ. အခဲအံၤန့ၣ် ပကသးဝံၣ်ဆီၣ်ထွဲက့ၤ တၢ်ကစီၣ်လၢတၢ်သးဝံၣ်ဖိတယုၢ် ပဃ့ကညးဘၣ်ပသရၣ်ဒိၣ်မ့ၢ်ဂ့ၤ, ပသရၣ်စၢ်စံၣ်မ့ၢ်ဂ့ၤ, ပသရၣ်မုၣ်ဖိကဘိၣ်, ပသရၣ်မုၣ်ဆၣ်လါမ့ၢ်ဂ့ၤ, ပကဟဲထီၣ်ဒီးပကသးဝံၣ်သကိး ထါသးဝံၣ်အသီန့ၣ် 432, ထါသးဝံၣ်အသီန့ၣ် 432, သုတခိးတၢ်ဖံးတၢ်မၤအဒိၣ်အထီတဂ့ၤ, သုတမၤတၢ်ထဲတၢ်ယံာ်အလီၢ်, မၤတၢ်လၢနအိၣ်အခိၣ်အဃၢၤထီဘိတက့ၢ်. ဝးဝးနဃၢၤန့ၣ်မၤကပီၤ, မၤကပီၤ, ဝးဝးနဃၢၤန့ၣ်မၤကပီၤ, ဒီးကဘီအယံၤကဆှၢက့ၤဆူသန့သ့ၣ်သ့ၣ်, ဝးဝးနဃၢၤန့ၣ်မၤကပီၤ, 432, အိၣ်ဝဲဒၣ်သၢဆၢ, ပမ့ၢ်ထံၣ် ဒီးပကသးဝံၣ်အီၤသၢဆၢစလၢာ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး လၢတၢ်အိၣ်စံးထီၣ်ပတြၢၤကစၢ်ယွၤ လၢဆၢကတီၢ်ဒီးနၣ်ရံၣ်ခဲအံၤ ဒီးဖိမုၣ်လၢဒ်န့ၣ်ပှၤတၢ်စ့ၢ်ကီးန့ၣ်လီၤ. တၢ်ဆၢကတီၢ်ဒီးပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ လဲၤအသးဂ့ၤဂ့ၤဘၣ်ဘၣ်အဃိန့ၣ်လီၤ. ပစံးဘျုးဘၣ်စ့ၢ်ကီး ပသရၣ်မုၣ်လၢဟ့ၣ်ခီနီၤပှၤကစၢ်ကလုၢ်ကထါ, ပစံးဘျုးဆိဘၣ်စ့ၢ်ကီး ပဝဲၢ်မုၣ်သရၣ်မုၣ်စၢ်လါမုၣ်လၢအဝဲကဘါထုကဖၣ်ခဲကၢၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်စ့ၢ်ကီး ပှၤတဂၤဘၣ်တဂၤစုာ်စုာ်လၢမုၢ်တဂီၤညါအံၤ ပှၤလၢမၤသကိးတၢ်သ့ၣ်တဖၣ်ကိးဂၤဒဲး, စံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး လၢမုၢ်တဂီၤညါအံၤစ့ၢ်ကီးလၢတၢ်သုးဘူးသးလၢကစၢ်ယွၤအခီၣ်ထံးမဲာ်ညါန့ၣ်လီၤ. ဒီးယနာ်လၢကစၢ်ယွၤ လၢအမူဝဲတဂၤအဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤလးပာ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤဒိၣ်ဒိၣ်အါအါန့ၣ် မ့ၢ်တၢ်ဆၢဂ့ၤ စံးဘျုးစံးဖှိၣ်က့ၤစ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤန့ၣ် တၢ်ထုကဖၣ်အဂ့ၢ်ဖိ အိၣ်ဝဲဒၣ်တခါလၢပဖိမုၣ်တဂၤဝဲချုးန့ၣ်န့ၣ်အိၣ်ဖျဲၣ်ဆၢက့ၤ ပနီဘှ့ၣ်ပစီ, ပနီဘှ့ၣ်ပစီ အဝဲအိၣ်ဝဲဒၣ်လၢကီၢ်ချၢ, အဝဲဒၣ်အဖိမုၣ်လၢအမ့ၢ်ဝဲဒၣ် Emily သွံ, Emily သွံ အဝဲပှဲၤထီၣ် 12 နံၣ်လၢတနံၤညါအံၤ, အဃိသတးန့ၣ်ဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢ အဝဲဒၣ်အဂီၢ် အဝဲဒၣ်စ့ၢ်ကီးဘါသကိးယွၤဒီးပှၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကသ့ၣ်နီၣ်ဘၣ်ဖိမုၣ် Emily သွံ ပှဲၤထီၣ် 12 နံၣ်, ဒီးပသရၣ်မုၣ်ကဘါထုကဖၣ်စ့ၢ်ကီးဝဲခဲကၢၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤ ဒ်ပသရၣ်မုၣ်သ့ၣ်ညါတ့ၢ်ဝဲအသိး, ဒီးဒ်သးမုၣ်စီဆှံထီၣ်ဘၣ်အီၤအသိး, အဝဲဒၣ်ကဘါထုကဖၣ်စ့ၢ်ကီးဝဲဒၣ်ခဲကၢၢ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကရူၢ်သကိးဝဲဒၣ်ပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, မ့ၢ်ဝံၤဒီးပဝဲၢ်မုၣ်သရၣ်မုၣ်စၢ်လါမုၣ်ကဘါထုကဖၣ်, ဒီးပကရူၢ်ကစၢ်ခရံာ်တၢ်ထုကဖၣ် ပကသးဝံၣ်စူၢ်နာ်ပသးခုကျ့ထီၣ်မဲာ်, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး, ဒ်သိးကပူၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ. မူဝဲအထူအယိာ်စီဆှံသ့တၢ်လၢပပၢ်သးဘိယွၤဧၢ, မ်ကစၢ်မံၤကဘၣ်တၢ်စံးထီၣ်ပတြၢၤ ဒီးမၤလၤကပီၤအီၤအစိၤစိၤဃၣ်တက့ၢ်. မ့ၢ်ယွၤအဘျုးအဖှိၣ် မ့ၢ်သးတတူာ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. စံးဘျုးစံးဖှိၣ်စံးထီၣ်ပတြၢၤဘၣ်က့ၤကစၢ်သးဘိယွၤအဘျုးအဖှိၣ်လီၤ. ကစၢ်အံးက့ၤကွၢ်က့ၤပှၤအဘူးကတၢၢ်မုၢ်တနၤညါအံၤ ဒီးနၤလၢပတၢ်မံအပူၤ, ပမံဘၣ်မုာ်မုာ်, ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့အသိး, ကစၢ်ဒုးဖုးသ့ၣ်နီၣ်ထီၣ်က့ၤကဒီးပှၤလၢဂီၤ, ပှဲၤဒီးက့ၢ်ဂီၤလၢပှဲၤအသိး, ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါအသီမုၢ်နံၤအသီ, လၢပကပာ်ဖှိၣ်ထီၣ်သကိးဘၣ်ပသးလၢကစၢ်အခီၣ်ထံးမဲာ်ညါ, ဘူၣ်ထီၣ်ဘါထီၣ်ဘၣ်ကစၢ်ဒီး စံးဘျုးစံးထီၣ်ပတြၢၤဘၣ်က့ၤကစၢ်သးဘိယွၤ လၢဆိၣ်ဂ့ၤပှၤဒီး မုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤ, ပဝဲလၢမ့ၢ်ယွၤအပှၤဂီၢ်မုၢ်ဖိမုၣ်ဖိခွါသ့ၣ်တဖၣ်, ပပာ်ဖှိၣ်ထီၣ်သကိးပသးတၢ်ဆၢကတီၢ် နၣ်ရံၣ်မ့ၢ်တဒ်သိးဘၣ်ဆၣ်သနာ်က့ဒီး လၢတၢ်အဲၣ်ဘၣ်ကစၢ်သးဘိယွၤအဂီၢ်န့ၣ်ဒီး ပပာ်ဖှိၣ်ထီၣ်သကိးပသးဒီး ပနၢ်ဟူဘၣ်စ့ၢ်ကီးကစၢ်ယွၤအကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပှၤ ဒီးသိၣ်လိပှၤလၢမုၢ်ဂီၤနၣ်ရံၣ်အံၤ, ကကဲထီၣ်ဆှၢတၢ်ဂံၢ်တၢ်ဘါလၢပဂီၢ် လၢပကမူဒီးသ့ၣ်ညါလီၤက့ၤပသးလၢပကမ့ၢ်ပှၤသ့ၣ်တဖၣ်လၢ တီဒီးကစၢ်သးဘိယွၤလၢပတၢ်အိၣ်မူအပူၤ, တီဒီးပတၢ်ဖံးတၢ်မၤ, ပတၢ်ဖံးတၢ်မၤန့ၣ်မ့ၢ်ပမၤမတၤအတၢ်မၤလဲၣ်. ပကသ့ၣ်ညါလီၤက့ၤပသး, ဒီးဒ်န့ၣ်အသိးယွၤလၢပဘါအီၤတဂၤန့ၣ်မ့ၢ်ယွၤမတၤတဂၤလဲၣ်. ပကသ့ၣ်ညါအလီၤတံၢ်လီၤဆဲး, ဒီးပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလၢကစၢ်ယွၤလိၣ်ဘၣ်လၢပကသးတီဒီးအီၤ, အဃိန့ၣ်န့ၣ်ဒီးလၢပသးသမူတၢ်လဲၤလၢမုၢ်မဆါတနံၤအံၤဒ်န့ၣ်န့ၣ်ဒီး, တၢ်လဲၤခီဖျိပှၤဆၢၣ်မဲာ်အိၣ်ဝဲဒၣ်အါမံၤအါမံၤအါကလုာ်လီၤ. ပှၤတဂၤဒီးတဂၤအတၢ်လဲၤခီဖျိတူၢ်ဘၣ်, ပှၤတဂၤဒီးတဂၤအတၢ်လဲၤခီဖျိပှၤဆၢၣ်မဲာ်ဘၣ်တဒ်သိးဘၣ်. ဘၣ်ဆၣ်သနာ်က့ဒီးယွၤလၢပဘါအီၤတဂၤန့ၣ်ဒီး, မ့ၢ်ယွၤလၢအိၣ်ဂၢၢ်ဆိးကျၢၤဝဲလီၤ. ဒီးဒ်န့ၣ်အသိးတမ့ၢ်ယွၤလၢ တဟူးတဂဲၤ အိၣ်ဝဲဂၢၢ်တပၢၢ်ဘၣ်. မ့မ့ၢ်တခီ, အံးက့ၤကွၢ်က့ၤကဟုကယာ်ပှၤ, ဒီးတဘျီဃီန့ၣ်န့ၣ် လၢမုၢ်ဆါဆဲးလၢမုၢ်နၤမံဒီးတမံခ့ဘၣ်. အဃိန့ၣ်န့ၣ်ဒီး ပဝဲလၢအမ့ၢ်ကစၢ်ဖိမုၣ်ဖိခွါတဖၣ်အံၤဒီး, ပတၢ်အိၣ်မူအံၤန့ၣ်န့ၣ်ဒီး ပလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ်လၢယွၤအဂံၢ်ဘါ, လၢယွၤအတၢ်ဆိၣ်ဂ့ၤအဃိန့ၣ်န့ၣ်ဒီး ပလဲၤခီဖျိအီၤတုၤလၢမုၢ်မဆါတနံၤအံၤ ပသးဒ့ဒီအလီၢ်တအိၣ်ဘၣ်. ပကအိၣ်ဂၢၢ်ဆိးကျၢၤတီဒီးကစၢ်သးဘိယွၤ တုၤလၢတၢ်လၢတၢ်ပှဲၤတစုကသ့န့ၣ် မၤအါထီၣ်က့ၤပသးအပါရမံတၢ်စူၢ်တၢ်နာ်, မၤပှဲၤက့ၤပသးဒီးသူၣ်စီသးစက့ သူၣ်ကဆှဲသးကဆှီ, ဒ်သိးပကကြၢးဒီးနတၢ်ဖံးတၢ်မၤ, ဒ်သိးပကကြၢးဒီးနတၢ်ဆိၣ်ဂ့ၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ ကစၢ်သးဘိယွၤဧၢ. စံးဘျုးကစၢ်ယွၤလၢဆိၣ်ဂ့ၤက့ၤ ပပုၢ်ဒ့မုၣ် သရၣ်မုၣ်စ့ဖီနီၢ်ကစၢ်ဒၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်ဒီး မ့ၢ်ဖိမုၣ်တဂၤလၢလုၢ်ထီၣ်ပာ်စီဆှံတ့ၢ်လံအသး, ဒီးအိၣ်ဒီးတၢ်ဖံးတၢ်မၤလၢတၢ်အိၣ်ဖှိၣ်အပူၤ, ဒ်မ့ၢ်တီဘျီသရၣ်မုၣ်တဂၤအသိး, လၢတၢ်အိၣ်ဖှိၣ်အပူၤဒီးတၢ်ဖံးတၢ်မၤလၢအလိၣ်ဝဲန့ၣ်န့ၣ်ဒီး ဂုာ်ကျဲးစၢးမၤဝဲဟ့ၣ်ဝဲတၢ်ဆၢကတီၢ် မၤလၤကပီၤတ့ၢ်လံကစၢ်သးဘိယွၤအသိး, ဒ်မ့ၢ်ပှၤသးစၢ်ပှၤသဘျ့တဂၤအသိး, ကစၢ်ဧၢ, နဆိၣ်ဂ့ၤအီၤ, ဒီးတဘျီဃီန့ၣ် နဒုးမၤအီၤနတၢ်သးခုကစီၣ်တၢ်ဖံးတၢ်မၤ, ဟ့ၣ်လီၤပာ်စီဆှံတ့ၢ်လံအသးအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဒံးအီၤ, ဒီးကစၢ်ယွၤကသူဒံးအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. အိၣ်ဒီးအတၢ်ဖံးတၢ်မၤ လၢဟံၣ်ဃီစ့ၢ်ကီး ဘၣ်အံးထွဲကွၢ်ထွဲကဟုကယာ်က့ၤပာ်သးပှၤ လၢမုၢ်တံၢ်ပှၢ်တီၤအဆၢကတီၢ် အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ်ပတံၤခ့ယပၢ်နီၢ်ကစၢ်ဒၣ်ဝဲ, ကစၢ်သးဘိယွၤကဒုးအိၣ်ဆူၣ်အိၣ်ချ့အီၤ, ကပှဲၤဂံၢ်ပှဲၤဘါ, ဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤ, ဃုာ်ဒီးဖိမုၣ်ဖိခွါ လံၤမုၣ်လံၤခွါလၢ ကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးနဆိၣ်ဂ့ၤတ့ၢ်လံ ပပုၢ်ဒ့မုၣ်သရၣ်မုၣ်မုၣ်ဒါနီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤ ဒ်တီဘျီသရၣ်မုၣ်တဂၤအသိး, ဒ်ခးတၢ်သရၣ်မုၣ်တဂၤအသိး, ဒီးလၢတၢ်အိၣ်ဖှိၣ်အပူၤတၢ်ဖံးတၢ်မၤလၢ မၤတ့ၢ်လံဝဲ, ဒ်မ့ၢ်ဝဲဒၣ် ပှၤပၢၤလီၢ်ဆ့ၣ်နီၤ လၢမုၢ်ခံနံၤမ့ၢ်ဂ့ၤ, ဒီးဒ်န့ၣ်အသိးလၢ Bible study လၢမုၢ်လွံၢ်နံၤမ့ၢ်ဂ့ၤ, ဒီးလၢတၢ်အိၣ်ဖှိၣ်ပူၤတၢ်လၢအလိၣ်န့ၣ်န့ၣ်ဒီး တၢ်လၢအဝဲမၤဝဲသ့န့ၣ်န့ၣ်ဒီး တပျဲလီၤဖျဲၣ်လီၤဟိအတၢ်ဖံးတၢ်မၤသ့ၣ်တဖၣ်ဘၣ်. ဂုာ်ကျဲးစၢးဝဲ, ဒီးမၤဝဲအဂ့ၤကတၢၢ်အသိး, ကစၢ်ဧၢ, နသူအီၤ, နဆိၣ်ဂ့ၤအီၤ, နမၤလၤမၤကပီၤအီၤ, ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤအသိး, နီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤ မ့ၢ်ဒိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး အဝဲလဲၤခီဖျိတ့ၢ်လံဝဲမုၢ်နံၤမုၢ်သီသ့ၣ်တဖၣ်လၢယွၤအတၢ်ဆိၣ်ဂ့ၤ, ယွၤအဘျုးအဖှိၣ်သတးဒီး နီၢ်ခိတၢ်ဆူးတၢ်ဆါဒုးအိၣ်လၢပှၤကိးဂၤဒဲးအလိၤလီၤ. ပသ့ၣ်ညါစ့ၢ်ကီးလၢအဝဲနီၢ်ကစၢ်ဒၣ်ဝဲ ဘၣ်တူၢ်ဘၣ်လဲၤခီဖျိဝဲဒၣ် လ့ဖဲနၤတၢ်ဆူးတၢ်ဆါ, ဂၤအီၣ်တၢ်ဆူးတၢ်ဆါသ့ၣ်တဖၣ်, ဘၣ်ဆၣ်သနာ်က့ဒီးယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး မူဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤဒီး ကစၢ်ယွၤဆိၣ်ဂ့ၤအီၤဃုာ်ဒီး ဖိမုၣ်ဖိခံဂၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ, တၢ်သ့တၢ်လၢ်လၢအိၣ်ဒီးအီၤမၤလၤကပီၤတ့ၢ်လံကစၢ်သးဘိယွၤ လၢဆှၢယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်ဒ့အသိးန့ၣ် ကစၢ်ယွၤဧၢ, နဆိၣ်ဂ့ၤတ့ၢ်လံဖိမုၣ်ခံဂၤဒီးဒိၣ်ထီၣ်လံ မ့ၢ်ပှၤသးစၢ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်တီမၤတၢ်တၢ်ကိၢ်တၢ်ဂီၤ, ဒီးကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ် မူမၤလၤကပီၤကစၢ်သးဘိယွၤဒီး ဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ, မုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ပပာ်ဖှိၣ်ထီၣ်သကိးပသးလၢကစၢ်အခီၣ်ထံးမဲာ်ညါ, အိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ်န့ၣ်လီၤ. လၢ Zoom meeting အပူၤမ့ၢ်ဂ့ၤ, လၢ live stream အပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢ YouTube အပူၤမ့ၢ်ဂ့ၤ, ပထံၣ်ဘၣ်လၢမိၢ်ပၢ်ခိၣ်နၢ်သူၣ်က့သးပှၢ်သ့ၣ်တဖၣ်လၢပသိးပကျါန့ၣ်ဒီး အိၣ်မူသးဝးဘၣ်ဒံးဝဲ မ့ၢ်တၢ်လၤတၢ်ကပီၤလီၤ. အဃိဒီးဘါထုကဖၣ်ဆၢဂ့ၤဆၢဝါက့ၤလၢ မိၢ်ပၢ်ကိးဂၤဒဲးလၢမုၢ်တံၢ်ပှၢ်တီၤအဆၢကတီၢ်, ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးမ့ၢ်မိၢ်ပၢ်သ့ၣ်တဖၣ်လၢလီၤယုၢ်ယီၣ်ပာ်ကဲလီၤ. အဂ့ၢ်ဒ်အံၤ, မ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်ယွၤအခီၣ်ထံးမဲာ်ညါ, ဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, ဒီးဟ့ၣ်ဝဲဒိထီၣ်ထီဒိဂ့ၤတဲာ်ဘၣ် လၢတၢ်စူၢ်တၢ်နာ်လၢတၢ်အိၣ်မူသကဲးပဝးအသိးန့ၣ်ဒီး, ပဝဲဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်ဒီး ပကပိာ်ထူကျဲယွၤကျဲ, အိၣ်မူတၢ်ဘၣ်ကစၢ်သးဘိယွၤအသးအဂီၢ်န့ၣ်ဒီး, မိၢ်ပၢ်တဖၣ်ဒုးနဲၣ်တ့ၢ်လံပှၤတၢ်အိၣ်မူသကဲးပဝးလၢအဃံဝဲလၤဝဲအသိးန့ၣ်ဒီး, ကစၢ်ယွၤဧၢ, နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ်ပဝဲဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်ဒီး, ပသုတလူၤဖဲပသး, ပသုတမၤဖဲပတၢ်တဂ့ၤ, မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢထံၣ်န့ၢ်က့ၤဝဲဒၣ် မိၢ်ပၢ်တဖၣ်အသူၣ်လီၤန့ၢ်ပှၤတၢ်စူၢ်တၢ်နာ်, ဒီးပကအိၣ်မူ လူၤပိာ်ထွဲဒီးမူထွဲမၤထွဲ, ဒီးကျဲးစၢးကဲထီၣ်ပှၤဘၣ်ယွၤအသး, ဒီးဟံးဃာ်တၢ်စီတၢ်ဆှံဒီးလဲၤယၤဒ်တၢ်ဘၣ်ကစၢ်သးဘိယွၤအသးကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံသးဘိယွၤဧၢ, ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် တနံၤအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲးလီၤ. တနီၤန့ၣ်ကမ့ၢ်ဖိသၣ်, တနီၤန့ၣ်ကမ့ၢ်သးစၢ်, တနီၤန့ၣ်ကမ့ၢ်သးပှၢ်လီၤ. ဒ်လဲၣ်ဂ့ၤဒ်လဲၣ်န့ၣ် ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး, ကဘၣ်မုာ်ဘၣ်ခုၣ်ဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့, မူမၤလၤကပီၤဘၣ်ဒံးကစၢ်ယွၤ, ဒိၣ်ထီၣ်လၢနီၢ်ခိနီၢ်သးဒိၣ်ထီၣ်ဒ်တၢ်ဘၣ်ယွၤအသးဒီးပှၤကညီအသး, ကဲထီၣ်စ့ၢ်ကီးတၢ်ဆိၣ်ဂ့ၤအကျဲးစၢး လၢပှၤအါဂၤအဂီၢ်ကသ့န့ၣ် မၤစၢၤန့ၣ်တက့ၢ်. လၢပှၤချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအကျါစ့ၢ်ကီးန့ၣ်ဒီး ပသ့ၣ်ညါစ့ၢ်ကီးလၢ ပနီၢ်ဘှံးပစီအဖိမုၣ်လၢအမ့ၢ်ဝဲဒၣ် Emily သွံ, အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤတနံၤညါအံၤ ပှဲၤထီၣ်ဝဲဒၣ် 12 နံၣ်န့ၣ်လီၤ. ယွၤပကစၢ်ဧၢ, နဆိၣ်ဂ့ၤတ့ၢ်လံဖိမုၣ်အံၤ, ဒီးဒိၣ်ထီၣ်တ့ၢ်လံဝဲ, ဒီးလဲၤခီဖျိတ့ၢ်လံဝဲလၢဟီၣ်ခိၣ်တဘ့ၣ်အံၤ အတၢ်လဲၤခီဖျိလၢ 12 နံၣ်ကတီၢ်ပူၤန့ၣ်ဒီး ကစၢ်စိာ်ဆှၢခီဖျိတ့ၢ်လံအီၤအသိးန့ၣ်ဒီး မုၢ်နံၤမုၢ်သီနံၣ်သီလါသီလၢကအိၣ်မူလဲၤခီဖျိကဒီးဝဲဆူညါစ့ၢ်ကီးန့ၣ်ဒီး ဒ်မ့ၢ်ပှၤသးစၢ်တဂၤအသိး နုာ်လီၤကနုာ်လီၤကဒီးဆူသးစၢ်အဆၢကတီၢ်အသိး ယွၤပကစၢ်ဧၢ, ဆိၣ်ဂ့ၤအီၤတက့ၢ်, လဲၤဃုာ်တၢ်ဒီးအီၤတက့ၢ်, ယၤဒီးနစုစီဆှံလၢအဖီခိၣ်, ဒီးသးသမူတၢ်လဲၤခါဆူညါ ကမ့ၢ်ဖိနၢ်လိၤသးဆး, ဖိလၢအဲၣ်ယွၤပျံၤယွၤပာ်ဒိၣ်ယွၤ, ယူးယီၣ်ပာ်ကဲမိၢ်ပၢ်သရၣ်သမါ, ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးအတၢ်အိၣ်မူန့ၣ်န့ၣ်ဒီး ကမ့ၢ်ဖိလၢသ့ၣ်ညါယွၤလၢအတၢ်အိၣ်မူပူၤဒီးပိာ်ထူကျဲယွၤကျဲ, ဒီးကဘၣ်ဆိၣ်ဂ့ၤဆိၣ်ဝါထူးထူးတီၤလၢနီၢ်ခိနီၢ်သးကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. မိၢ်ပၢ်ဒီပုၢ်ဒီဝဲၢ်လၢဘၣ်ထွဲဒီးအကိးဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီး ဟ့ၣ်ဘၣ်စ့ၢ်ကီးဒ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမူဒီးလဲၤခီဖျိဘၣ်ထွဲမုၢ်သကိးသးပှဲၤဒီးတၢ်အဲၣ်တၢ်ကွံ ခီဖျိလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိဒီး ဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ဒ်န့ၣ်အသိးပှၤလၢချုးန့ၢ်ဝဲဒၣ်နံၣ်သးခု တၢ်တ့တၢ်ဖျီအမုၢ်နံၤသးခုစ့ၢ်ကီးလီၤ. အိၣ်စ့ၢ်ကီးဝဲဒၣ် အိၣ်စ့ၢ်ကီးဝဲလီၤ. အဃိဒီးဘါထုကဖၣ်ဆၢဂ့ၤဆၢဝါက့ၤ ဟံၣ်ဖိဃီဖိဒူၣ်ဖိထၢဖိ ပှၤလၢချုးန့ၢ်ဝဲဒၣ်တၢ်တ့တၢ်ဖျီအနံၣ်သးခုဒ်သိးအံၤသ့ၣ်တဖၣ်စ့ၢ်ကီးန့ၣ် ဒ်ကစၢ်ယွၤစိာ်ဆှၢခီဖျိတ့ၢ်လံအဝဲသ့ၣ်တဖၣ် လၢမုၢ်နံၤမုၢ်သီလၢလဲၤခီဖျိတ့ၢ်လံဝဲပှဲၤဘၣ်ဒီးယွၤအတၢ်ဆိၣ်ဂ့ၤအသိး ကမ့ၢ်ပှၤလၢသ့စံးဘျုးစံးထီၣ်ပတြၢၤကစၢ် ဂံၢ်ထီၣ်က့ၤတၢ်ဘျုးတၢ်ဆိၣ်ဂ့ၤလၢယွၤမၤဘၣ်အီၤ ဒီးအိၣ်မူလၢတၢ်ဆိၣ်ဂ့ၤအဖီခိၣ် ဒီးမုၢ်နံၤမုၢ်သီလၢကဘၣ်လဲၤခီဖျိဒံးဝဲဆူညါစ့ၢ်ကီး ကလဲၤတၢ်လၢကစၢ်ယွၤအဂံၢ်ဘါ မုၢ်လၢ်လၢကစၢ်သးဘိယွၤ ဒီးဘၣ်ဆိၣ်ဂ့ၤဆိၣ်ဝါလၢယွၤထူးထီၣ်လၢနီၢ်ခိနီၢ်သး ဃုာ်ဒီးဖိမုၣ်ဖိခွါဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးကိးဒူၣ်ကိးဂၤဒဲးကသ့ ပလိၣ်ဘၣ်စ့ၢ်ကီးဒံးဝဲအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, တနံၤအံၤပအိၣ်စ့ၢ်ကီးဒီး တၢ်အိၣ်ဖှိၣ်ခိၣ်နၢ် တၢ်ထုကဖၣ် ဘိၣ်ဘံက့ၤဝဲဒၣ်တၢ်အိၣ်ဖှိၣ်ဖိ တဂၤဘၣ်တဂၤ အသိးန့ၣ်န့ၣ်ဒီးဆိၣ်ဂ့ၤက့ၤ ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ကဟဲပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီ လၢတၢ်ဆၢဂ့ၤဆၢဝါက့ၤဝဲဒၣ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်တဂၤဘၣ်တဂၤအဂီၢ်န့ၣ်ဒီး ဆိၣ်ဂ့ၤဆိၣ်ဝါက့ၤခိၣ်နၢ်ကိးဂၤဒဲးလၢတၢ်မၤသကိးတၢ် ကပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီလၢတၢ်အဲၣ်တၢ်ကွံတၢ်ဃူတၢ်ဖိးဒီးလၢပတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်ကသ့ ဆိၣ်ဂ့ၤက့ၤ ပတၢ်အိၣ်ဖှိၣ်ခိၣ်နၢ်တဂၤဒီးကိးဒံနီၢ်ဂၤဒဲး လၢတၢ်မၤသကိးတၢ်အပူၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး ဖံကၠိခိၣ်တၢ်ထုကဖၣ်ကရၢစ့ၢ်ကီးလီၤ. ကိးမုၢ်နွံဒဲး တၢ်ထုကဖၣ်ကရၢအံၤ ဘၣ်တၢ်ပာ်ပနီၣ်အီၤလၢ 9 နၣ်ရံၣ် အဃိန့ၣ်ဆိၣ်ဂ့ၤက့ၤ ဖိလံၤသ့ၣ်တဖၣ် လၢပာ်ဖှိၣ်ထီၣ်သကိးသးလၢတၢ်ဘူၣ်သကိးဘါသကိးယၤကိးမုၢ်နွံဒဲး ကိးမုၢ်နွံဒဲး လၢပညါအဲၣ်ထံကီၢ်မီၣ်အဟံၣ် လၢတၢ်သးတဖျၢၣ်ဃီ ဆိၣ်ဂ့ၤဆိၣ်ဝါက့ၤ ဖိလံၤသ့ၣ်တဖၣ်လၢတၢ်သးတဖျၢၣ်ဃီ အိၣ်ဒီးတၢ်ထုကဖၣ် အိၣ်ဒီးတၢ်မၤလိကစၢ်ယွၤအကလုၢ်ကထါလံာ်စီဆှံအသိး ဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါကိးဂၤဒဲးလၢတၢ်ပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီ မူဒီးလဲၤသကိးထွဲဘၣ်ထွဲဘၣ်ဒီး ပတၢ်ထုကဖၣ်ကရၢအံၤ ကမူဒီးကလဲၤဒံးတၢ်ဒီးကကဲဘျုးကဲဖှိၣ်ဒီး ကဲထီၣ်စ့ၢ်ကီးဒ်တၢ်အုၣ်သးအဂ့ၤကတၢၢ်ကသ့ဝဲအီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ပညါအဲၣ်ထံကီၢ်မီၣ်အနီၢ်ကစၢ်ဒၣ်ဝဲ လၢတၢ်အဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤ အဝဲတူၢ်လိာ်စ့ၢ်ကီးဝဲဒၣ်ကရၢဖိအံၤ လၢဟံၣ်ကိးမုၢ်နံၤဒဲး လၢကရ့လိာ်မုာ်သကိးသးဒီးဘူၣ်သကိးဘါသကိးယွၤအသိးန့ၣ်ဒီး ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤပညါန့ၣ်တက့ၢ်. ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး မဲာ်ချံလၢကဘၣ်ကွဲးဝဲဒၣ်လဲာ်န့ၣ်န့ၣ်ဒီး ခီဖျိလၢအိၣ်ဒီးတၢ်နာ် ဒီးအးလီၤသးလၢကစၢ်ယွၤအစုပူၤအဃိန့ၣ်ဒီး တကွဲးလၢၤဝဲဘၣ်. ခီဖျိလၢတကွဲးလၢၤဝဲအဃိန့ၣ်န့ၣ်ဒီး ပှၤလၢကမၤဘျါအီၤန့ၣ်မ့ၢ်ဒၣ်ကစၢ်သးဘိယွၤလီၤန့ၣ်န့ၣ် အိၣ်ဒီးတၢ်နာ်ဒီး အးလီၤတ့ၢ်လံသးလၢကစၢ်သးဘိယွၤအစုပူၤအသိး ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ယွၤကဟ့ၣ်ဒံးအီၤ မဲာ်ချံဂံၢ်ဘါ နီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ လၢကမူဒီးမၤလၤကပီၤဘၣ်ဒံးကစၢ်ယွၤဒီး ကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးဂ့ၤကတၢၢ် ဃုာ်ဒီးဖိမုၣ်ဖိခွါဟံၣ်ဖိဃီဖိဒူၣ်ဖိထၢဖိ ဖိလံၤလၢဘၣ်ထွဲဒီးအီၤလၢလီၢ်ယံၤလီၢ်ဘူးကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် ပလိၣ်ဘၣ်စ့ၢ်ကီးဒံးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံသးဘိယွၤဧၢ, ဒ်န့ၣ်အသိးအိၣ်စ့ၢ်ကီးဒီး ဟါခီန့ၣ်န့ၣ်အိၣ်စ့ၢ်ကီးဒီးဝဲၤကျိၤသးစၢ် ဖိမုၣ်ဖိခွါသ့ၣ်တဖၣ်တၢ်မၤလိန့ၣ်လီၤ. အဝဲမ့ၢ်ဒၣ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤ. မိၢ်ပၢ်သ့ၣ်တဖၣ်မ့ၢ်ဟဲစ့ၢ်ကီးန့ၣ် ယဆိကမိၣ်လၢ ကကဲဘျုးကဲဖှိၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်လီၤ. အဃိန့ၣ်န့ၣ်ဒီး ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤန့ၣ်ဒီး သုတပျဲလဲၤပူၤကလီကလီအီၤတဂ့ၤ. မ့မ့ၢ်တခီ ကဟဲဒီးဒိကနၣ် ယွၤအကလုၢ်ကထါလၢပခိၣ်ပနၢ်တဖၣ်သုကျဲၤတ့ၢ်လံဝဲ ဒီးဟ့ၣ်တ့ၢ်လံဝဲအဂ့ၤကတၢၢ်အသိးန့ၣ်ဒီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ကပာ်ဖှိၣ်ထီၣ်သကိးသးလၢတၢ်သးတဖျၢၣ်ဃီလၢတၢ်အဲၣ်တၢ်ကွံအပူၤ, ဒီးဒိကနၣ်စ့ၢ်ကီးယွၤအကလုၢ်ကထါ, ဒီးကမ့ၢ်ဖိတဖၣ်လၢ ပၢ်စီဆှံနီၢ်ခိနီၢ်သး, ကမ့ၢ်ဖိတဖၣ်လၢဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး, ဒီးကမ့ၢ်တၢ်အိၣ်ဖှိၣ်အစုဒုၣ်စုတီၤ, မူမၤလၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံး တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့န့ၣ် မၤစၢၤတက့ၢ်. ဆိၣ်ဂ့ၤက့ၤပပံၤဒ့ခွါသရၣ်ဟ့ၣ်သါလီၤ. ဒ်မ့ၢ်ပှၤသးစၢ် တၢ်အိၣ်ဖှိၣ်သရၣ်တဂၤအသိးန့ၣ်ဒီး လၢတၢ်ဘၣ်ထွဲဒီးသူၣ်ဘီၣ်သးစၢ်, လၢတၢ်ဘၣ်ထွဲဒီးတၢ်အိၣ်ဖှိၣ်ခိၣ်နၢ်မိၢ်ပၢ်, တၢ်အိၣ်ဖှိၣ်သူၣ်က့သးပှၢ်, ကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢ မူမၤလၤကပီၤဘၣ်ဒံးကစၢ်ယွၤဒီး မၤဘၣ်ယွၤအတၢ်ဖံးတၢ်မၤအါအါ, ဒီးဟ့ၣ်လီၤပာ်စီဆှံဘၣ်ဒံးအသး လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤတက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးအီၤ, ဒုးကူၣ်ဘၣ်ဖးသ့စ့ၢ်ကီးအီၤ, တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲကဖျိလၢကစၢ်သးဘိယွၤအအိၣ်န့ၣ်တက့ၢ်. မၤသးဘိလၢဘၣ်ထွဲဒီးအီၤပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီး, ဘၣ်အံးထွဲကွၢ်ထွဲကဟုကယာ်က့ၤဖိမုၣ်ဖိခွါခံဂၤဒီးဒုးဒိၣ်ထီၣ်စ့ၢ်ကီးဝဲအဃိဒီး, ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဖိမုၣ်ဖိခွါခံဂၤကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လိၤ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒိၣ်ထီၣ်လၢကျဲကိးကပၤဒဲးဒီးဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤ နဆိၣ်ဂ့ၤတ့ၢ်လံ ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် မူသကိးလဲၤသကိးထွဲဘၣ်ထွဲဘၣ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, ကစၢ်ယွၤဧၢ နသူအီၤ, နစူးကါအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးတဘျီဃီန့ၣ်န့ၣ် ခီဖျိလၢအဝဲအိၣ်ဘၣ်လၢဟ့ၣ်တၢ်အလီၢ်, ခီဖျိလၢယွၤအကလုၢ်ကထါလၢ စံၣ်တဲၤတဲလီၤ စံးထီၣ်ရၤလီၤဝဲသိၣ်လိဝဲတဘျီလၢ်လၢ်န့ၣ်ဒီး ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ် ယွၤပှၤဂီၢ်မုၢ်သ့ၣ်တဖၣ် လၢဒိကနၣ်တၢ်စ့ၢ်ကီးန့ၣ်ဒီး ကစၢ်ယွၤအကလုၢ်ကထါအံၤန့ၣ်န့ၣ်ဒီး ကမူဝဲဒၣ် လၢပဝဲကိးဂၤဒဲးပပူၤ လၢပကကဲထီၣ်စ့ၢ်ကီးပှၤအုၣ်သးဆူညါတကတီၢ် လၢပှၤလၢတနၢ်ဟူဒံးဝဲဒၣ် ကစၢ်ယွၤအကလုၢ်ကထါသ့ၣ်တဖၣ်အဂီၢ်ကသ့န့ၣ် ကစၢ်ယွၤဧၢ ပလိၣ်ဘၣ်စ့ၢ်ကီးနတၢ်ဆိၣ်ဂ့ၤန့ၣ်လီၤ. နကလုၢ်ကထါလၢဘၣ်တၢ်စံးထီၣ်ရၤလီၤအီၤတဘျီဘၣ်တဘျီ ခီဖျိလၢပတၢ်အိၣ်ဖှိၣ်သရၣ်စ့ၢ်ကီးန့ၣ်ဒီး ယွၤကအိၣ်ဒီးအီၤ, ယွၤကဆိၣ်ဂ့ၤအီၤ, ယွၤကသူအီၤ, ယွၤကဖှူအီၤလၢယွၤအသးစီဆှံ, ဒီးတဘျီဃီကစၢ်ယွၤကဟ့ၣ်ဘၣ်စ့ၢ်ကီးပသရၣ်ဒိၣ်နီၢ်ကစၢ်ဒၣ်ဝဲ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤလၢနီၢ်ခိဒီးလၢသူၣ်လၢသးကသ့, ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး မိၢ်ပၢ်ပုၢ်ဝဲၢ်လၢဘၣ်ထွဲဒီးအီၤလီၤ. မိၢ်ပၢ်သၢဂၤလၢမုၢ်တံၢ်ပှၢ်တီၤအဆၢကတီၢ် ကစၢ်ယွၤကဆိၣ်ဂ့ၤအီၤ ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤတက့ၢ်. ဒ်န့ၣ်အသိးမၤသးဘိလၢကစၢ်ယွၤဃုထၢဒီး ကတဲာ်ကတီၤန့ၢ်အီၤ လၢကလဲၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤအသိး ပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢဖိမုၣ်ဖိခွါသ့ၣ်တဖၣ်အဂီၢ်လီၤ. မ့ၢ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ လၢဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်သတးဒီး တၢ်လၢအလိၣ်သ့ၣ်တဖၣ် တၢ်လၢအဝဲမၤဝဲသ့န့ၣ် မၤဝဲလၢတၢ်သူၣ်တီသးရၤ, မၤဝဲလၢတၢ်ဟ့ၣ်လီၤသး, မၤဝဲလၢတၢ်သူၣ်ဘျၢသးဘျၢ တၢ်သူၣ်ကဆှဲသးကဆှီအပူၤလီၤ. အဃိဒီးကဘၣ်ဆိၣ်ဂ့ၤဆိၣ်ဝါ မူဒီးမၤလၤကပီၤဘၣ်ဒံးကစၢ်သးဘိယွၤဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် အိၣ်ဘၣ်လၢဟ့ၣ်တၢ်အလီၢ်သတးဒီး ကစၢ်ယွၤကဆိၣ်ဂ့ၤဒံးအီၤဒီးဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဘၣ်ထွဲဒီးဖိလံၤလၢဟဲအိၣ်ကဒုအိၣ်ပဟၢ လၢပတၢ်သူၣ်ထီၣ် လၢပကၠိကရၢၢ်အပူၤသ့ၣ်တဖၣ်စ့ၢ်ကီးန့ၣ်ဒီး တၢ်သုးတၢ်ကျဲၤတမံၤဘၣ်တမံၤလၢတၢ်မၤသကိးတၢ်ဒီး ပနီၢ်ဖီဘျံးသ့မိၣ်မ့ၢ်ဂ့ၤ, ဒ်န့ၣ်အသိးပနီၢ်ရ့မ့ၢ်ဂ့ၤ, ဒီးဒ်န့ၣ်အသိးမါအံခဲၣ်မ့ၢ်ဂ့ၤ လၢတၢ်မၤသကိးတၢ်လီၤ. ကစၢ်ယွၤကဆိၣ်ဂ့ၤဒံးအီၤဒီးသူဒံးအီၤ, ဒီးတဘျီဃီလၢယွၤအဘျီဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီး မ့ၢ်ခိၣ်နၢ်တဖၣ်လၢဟ့ၣ်လီၤတ့ၢ်လံအသး မၤလၤကပီၤတ့ၢ်လံကစၢ်သးဘိယွၤ, ဒီးမ့ၢ်တၢ်သးခုကစီၣ်အတၢ်ဖံးတၢ်မၤဒီး မၤတ့ၢ်လံဝဲအဂ့ၤကတၢၢ်အသိးလၢတၢ်ဘၣ်ထွဲဒီးပှၤကိးဂၤဒဲး, တၢ်သုးတၢ်ကျဲၤတမံၤဘၣ်တမံၤ, တၢ်ဘၣ်ထွဲမုာ်သကိးသးဒီးဖိလံၤတဂၤဘၣ်တဂၤ, ကမ့ၢ်တၢ်ဘၣ်ထွဲလၢစှီၤတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လၢသကိးသး, ဒီးတဘျီဃီကအိၣ်ဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ပလိၣ်စ့ၢ်ကီးဒီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံယွၤဧၢ, နဆိၣ်ဂ့ၤတ့ၢ်လံ ဖိလံၤသ့ၣ်တဖၣ်လီၤ. ထံဖိကီၢ်ဖိသ့ၣ်တဖၣ်တနီၤဒ်န့ၣ်န့ၣ်ဒီး ဟဲအိၣ်ဝဲ အိၣ်တနံၤဘျဲၣ် ဒီးခံနံၤဃၣ်ဃၣ်ဒီးက့ၤအိၣ်ဝဲဒၣ်လၢအဒူသဝီနာ်သက့ဒီး တက့ၤအိၣ်ဘၣ်လၢဒူပူၤသဝီပူၤဘၣ်, အိၣ်ဘၣ်လၢဒူသဝီအချၢလၢစံာ်ခိၣ်ပျီပူၤ ဒီးဘၣ်သူၣ်ထီၣ်ဘှီထီၣ်စ့ၢ်ကီးဒဲတဖျၢၣ်တဖျၢၣ်, ဒီးဒ်န့ၣ်အသိးတနီၤဒ်အိၣ်ဒၣ်လၢဒူသဝီပူၤလီၤ. ဘၣ်ဆၣ်သနာ်က့ဒီးပနၢ်ဟူဘၣ်စ့ၢ်ကီးလၢ မဟါကန့ၣ်န့ၣ်ဒီး ကဘီယူၤန့ၣ်န့ၣ် လဲၤတ့ၢ်လီၤတၢ်, ဒီးဒူဖိသဝီဖိတနီၤန့ၣ် ဘၣ်ဒိဘၣ်ထံးဘၣ်ကွၢ်ဆၢၣ်မဲာ်ဒီးတၢ် ဆူးတၢ်ဆါသ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိဒီးပဃ့ကညးလၢကစၢ်သးဘိယွၤ အကလုၢ်ကထါဒဲးဝးတ့ၢ်က့ၤ အဝဲသ့ၣ်တဖၣ်ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဒူဖိသဝီဖိထံဖိကီၢ်ဖိသ့ၣ်တဖၣ်န့ၣ်ဒီး ခဲအံၤန့ၣ်န့ၣ်ဒီး ကက့ၤအိၣ်ဝဲဒၣ် ကက့ၤအိၣ်ဝဲလၢဒူသဝီ တၢ်အိၣ်တၢ်ဆိးလီၢ်လၢဟံၣ်ဃီစ့ၢ်ကီးန့ၣ် က့ၤအိၣ်ဝဲတဘူၣ်ဒံးဘၣ်, ဘၣ်အိၣ်ဒၣ်လၢသဝီအချၢလၢစံာ်ခိၣ်ပျီပူၤ ဒီးဘၣ်သူၣ်ထီၣ်ဒၣ်ဒဲတဖျၢၣ်တဖျၢၣ်လီၤ. အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤ ဒီးလုၢ်အီၣ်လုၢ်အီက့ၤ အဝဲသ့ၣ်တဖၣ် ကအီၣ်ဘၣ်အီဘၣ် ဘၣ်ဆိၣ်ဂ့ၤဆိၣ်ဝါ ရ့လိာ်သကိးသးလၢတၢ်ဘူၣ်သကိးဘါသကိးယွၤ လၢပှၢ်ပူၤဒၣ်လဲာ်သူၣ်ထီၣ်ဘှီထီၣ်စ့ၢ်ကီးဝဲဒၣ်တၢ်ဘါယွၤသရိာ်လၢကဘူၣ်သကိးဘါသကိးဘၣ်ယွၤအသိး, ကစၢ်ယွၤဧၢ, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ နတၢ်ကတဲာ်ကတီၤသ့ၣ်တဖၣ်န့ၣ်ဒီး တဆံးလီၤစှၤလီၤလၢအဝဲသ့ၣ်တဖၣ်အဂီၢ်ဘၣ်အဃိဒီး ဘါထုကဖၣ်လၢ ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ တုၤလၢတၢ်ဆၢကတီၢ်ဘၣ်ဒၣ်လဲာ်န့ၣ်ဒီး အဝဲသ့ၣ်တဖၣ်ကက့ၤအိၣ်ဘၣ်က့ၤဝဲလၢဒူသဝီတၢ်အိၣ်တၢ်ဆိးလီၢ် သူၣ်ထီၣ်ဘၣ်က့ၤဟံၣ်ဃီတၢ်အိၣ်တၢ်ဆိးလီၢ်သ့ၣ်တဖၣ် သူၣ်ထီၣ်ဘၣ်စ့ၢ်ကီးတၢ်အိၣ်ဖှိၣ် ဒီးမူသကိးမၤသကိးဘၣ်ဒံးတၢ်သးခုကစီၣ်အတၢ်ဖံးတၢ်မၤ ကသ့အီၤန့ၣ်ဒီးပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ကစၢ်ယွၤဧၢ, နဆိၣ်ဂ့ၤတ့ၢ်လံဖိလံၤသ့ၣ်တဖၣ် လၢဘၣ်သုးလီၢ်သုးကျဲဒီးဘၣ်ဟးအိၣ်ဟးဆိးဝဲဒၣ် လၢတၢ်လီၢ်အါပူၤအါတီၤကစီဒီလီၤ. ဒ်လဲၣ်ဂ့ၤဒ်လဲၣ် ပသ့ၣ်ညါလၢ အဝဲသ့ၣ်တဖၣ်မ့ၢ်အိၣ်ဘၣ်ဆၣ်သနာ်က့လၢကီၢ်အတၢ်အံးထွဲကွၢ်ထွဲကဟုကယာ်အဖီလာ်မ့ၢ်ဂ့ၤ, တၢ်အိၣ်ဖှိၣ်တဖုဘၣ်တဖုအတၢ်အံးထွဲကွၢ်ထွဲကဟုကယာ်အဖီလာ်မ့ၢ်ဂ့ၤ, အဝဲသ့ၣ်တဖၣ်တသးဝံၤလီၤဒိဘၣ်ဘၣ်, တအိၣ်ဘၣ်လၢသ့ၣ်ခီၣ်ထံးဝၣ်ခီၣ်ထံးဘၣ်, အိၣ်ဘၣ်မုာ်မုာ်ခုၣ်ခုၣ် အီၣ်ဘၣ်ဘဲဘဲဆၢဆၢ, မံဘၣ်မုာ်မုာ်ခုၣ်ခုၣ်အသိးန့ၣ်ဒီး သုတမ့ၢ်ပှၤသ့ၣ်တဖၣ်လၢ အီၣ်မံအီၣ်မံဒီးသးပ့ၤနီၣ်ယွၤအဘျုးအဖှိၣ်တဂ့ၤ, မ့မ့ၢ်တခီန့ၣ် ကမ့ၢ်ပှၤလၢသ့ၣ်နီၣ်စံးဘျုးစံးထီၣ်ပတြၢၤကစၢ်ယွၤ, ဒီးသုးဘူးသးလၢကစၢ်ယွၤအခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်ကစၢ်သးဘိယွၤ, ရ့ဒီးယွၤ, ဒီးဆၢအိၣ်ဘှံးဒီးကစၢ်သးဘိယွၤ, ဒီးကမၤန့ၢ်သးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါန့ၣ်တက့ၢ်. အဂ့ၢ်ဒ်အံၤ, နီၢ်ခိတၢ်အီၣ်တၢ်အီန့ၣ်ဒီး ဟ့ၣ်ထီၣ်တၢ်ဂံၢ်တၢ်ဘါသ့ဒၣ်ထဲနီၢ်ခိလီၤ. မ့မ့ၢ်လၢနီၢ်သးတၢ်အီၣ်တၢ်အီခီဖျိယွၤအကလုၢ်ကထါသ့ၣ်တဖၣ်အံၤဒီး ဟ့ၣ်ထီၣ်တၢ်ဂံၢ်တၢ်ဘါလၢနီၢ်ခိသ့ နီၢ်သးသ့အသိးန့ၣ်ဒီး ပဝဲလၢအမ့ၢ်ယွၤအဖိမုၣ်ဖိခွါတဖၣ်လၢဘၣ်သုးလီၢ်သုးကျဲလၢတၢ်လီၢ်ကိးတီၤဒဲးလၢတၢ်လီၢ်တတီၤဘၣ်တတီၤန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ အဲၣ်ထူအဲၣ်ယွၤ ပာ်ဒိၣ်ထူပာ်ဒိၣ်ယွၤ သန့ၤသးလၢကစၢ်သးဘိယွၤ ဟံးန့ၢ်ယွၤအကလုၢ်ကထါ ခီဖျိယွၤအကလုၢ်ကထါလၢပမၤလိအီၤတဖၣ်န့ၣ်ဒီး ပကကဲထီၣ်ဆူသးအတၢ်ဂံၢ်တၢ်ဘါနီၢ်နီၢ်လၢပဂီၢ်လၢပကမူဒီး ကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤနမံၤနဖှိၣ်ဒိၣ်မးလၢ နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး ပတံၤတၢ်အံၤနီၢ်ကစၢ်ဒၣ်ဝဲလၢတၢ်ဘၣ်ဒိဘၣ်ထံးဒၣ်လဲာ်န့ၣ်ဒီး ကစၢ်ယွၤဟ့ၣ်က့ၤအီၤတၢ်ဂံၢ်တၢ်ဘါ, ဒီးအဝဲမ့ၢ်ပှၤလၢ သ့မၤလိက့ၤတၢ် ထံၣ်လီၤက့ၤတၢ်ဂံၢ်စၢ်ဘါစၢ် ဒီးပီၢ်ယၢ်လီၤက့ၤသးအသိး ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကသူဒံးအီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဒ်အိၣ်ဒီးတၢ်တိာ်တၢ်မုၢ်လၢ်အါမးဒံး လၢအူယံာ်ထီၣ်တၢ်မၢလီၤတၢ်သူၣ်ထီၣ်ဘှီထီၣ်, ဒီးဒ်န့ၣ်အသိး ထီဘျီသရၣ်မုၣ်အဟံၣ်တဖျၢၣ် အဃိန့ၣ်န့ၣ်ဒီး တၢ်တိာ်တၢ်မုၢ်လၢ်တမံၤအံၤန့ၣ်န့ၣ်ဒီး ကမ့ၢ်ဒၣ်ဝဲတၢ်ဟဲခီဖျိလၢကစၢ်သးဘိယွၤအအိၣ်, တၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤဘၣ်တမံၤ ကမ့ၢ်တၢ်ဘၣ်ကစၢ်သးဘိယွၤအသး, ဒီးအဝဲအတၢ်ဖံးတၢ်မၤတမံၤဘၣ်တမံၤန့ၣ် မ့ၢ်ပှၤတဂၤလၢဒိးပၢဒိးအါလီၤတ့ၢ်လံသးလၢကစၢ်သးဘိယွၤအသိး, ပှၤလၢကဒုးကဲထီၣ်လိၣ်ထီၣ်တၢ်န့ၣ် မ့ၢ်ဒၣ်ကစၢ်သးဘိယွၤအသိးန့ၣ်ဒီး ကစၢ်ကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်ဒီး ဒုးမူထီၣ်ဂဲၤထီၣ်က့ၤ ပတၢ်သးခုကစီၣ်တၢ်ဖံးတၢ်မၤလၢအူယံာ်ထီၣ်တၢ်မၤလီၤ. မုၢ်တနံၤပကထံၣ်ဘၣ်က့ၤသးသမူလုၢ်ဒိၣ်ပှ့ၤဒိၣ်တဖၣ် ဟဲက့ၤက့ၤဆူကစၢ်အခီၣ်ထံးမဲာ်ညါ, ပှဲၤဒီးတၢ်သးဆီတလဲက့ၤသး, ပှဲၤဒီးတၢ်သးလဲလိာ်က့ၤသးနီၢ်နီၢ်ဒီး ထံၣ်န့ၢ်က့ၤယွၤအမံၤတီနီၢ်နီၢ်ဒီး ဟဲက့ၤက့ၤဆူကစၢ်အိၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤဒီးဒုးမူထီၣ်ဂဲၤထီၣ်ဘၣ်စ့ၢ်ကီး ပအူယံာ်ထီၣ်တၢ်မၢလီၤန့ၣ်တက့ၢ်. ပတံၤပညါမ့ၢ်ပှၤလၢဟ့ၣ်လီၤတ့ၢ်လံသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, အိၣ်စ့ၢ်ကီးဒီးပတၢ်မၢဖိလၢဟဲဒီးအိၣ်သကိးစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဃုာ်ဒီးဖိမုၣ်ဖိခွါဟံၣ်ဖိဃီဖိလၢဘၣ်ထွဲဒီးကိးဂၤဒဲးတက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤ နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး ပထံၣ်ဘၣ်လၢပဝဲတၢ်မၢဖိသ့ၣ်တဖၣ် ပဟဲက့ၤအိၣ်ဘၣ်လၢ တီအူဆီဒံၣ်သိးန့ၣ်န့ၣ်ဒီး ပမၤသကိးဘၣ်တၢ်သးခုကစီၣ်အတၢ်ဖံးတၢ်မၤလီၤ. တမ့ၢ်လၢပသ့ပဘၣ်ဘၣ်, တမ့ၢ်လၢပမ့ၢ်ပှၤကူၣ်ဘၣ်ကူၣ်သ့အဃိဘၣ်. မ့မ့ၢ်တခီန့ၣ်န့ၣ်ဒီး တၢ်လၢပမၤအီၤသ့န့ၣ် ကစၢ်ယွၤဆိၣ်ဂ့ၤတ့ၢ်လံပှၤ, ဒီးပမၤလၤကပီၤဘၣ်တ့ၢ်လံကစၢ်သးဘိယွၤအသိး, ကစၢ်ယွၤကဆိၣ်ဂ့ၤက့ၤ ပပုၢ်ဒ့ခွါ သရၣ်ကျိာ်ဝါဒီး ဟံၣ်ဖိဃီဖိဒူၣ်ဖိထၢဖိဒီး ဖိမုၣ်ဖိခွါလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤ, ဒ်န့ၣ်အသိး ဖိခွါစၢ်စံၣ်ဒီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, သရၣ်မုၣ်ဖီကဘိၣ်ဒီးအမိၢ်မိၢ်, ဒီးဒ်န့ၣ်အသိးန့ၣ်ဒီး ပညါဘိနီၢ်ကစၢ်ဒၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, မ့ၢ်ပှၤသ့ၣ်တဖၣ်လၢဟ့ၣ်လီၤတ့ၢ်လံအသးဒီးမူတ့ၢ်လံဝဲအဂ့ၤကတၢၢ်အသိးန့ၣ်ဒီး, လၢတၢ်မၤသကိးတၢ်တဂၤလၢပလီၢ်ပကျဲတဂၤလၢပသနၢၣ်ဒၣ်ပဝဲစုာ်စုာ်, ပကမ့ၢ်ပှၤလၢမၤလၤကပီၤသကိးကစၢ်သးဘိယွၤအဂ့ၢ်ဒီးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ. ပသ့ၣ်ညါစ့ၢ်ကီးလၢပအိၣ်စ့ၢ်ကီးဒီး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတံကၠီၣ်စိအနီၢ်ကစၢ်ဒၣ်ဝဲလီၤ. အိၣ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အပူၤ, ဒီးခဲအံၤန့ၣ် လဲၤကူစါသးလၢဝ့ၢ်တကူၣ်တၢ်ဆါဟံၣ်, စးကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ ကတဲာ်ကတီၤက့ၤကသံၣ်ကသီလၢဘၣ်တၢ်စူးကါလၢအဂီၢ်, ခီဖျိလၢကစၢ်အတၢ်ဆိၣ်ဂ့ၤအဃိဒီး ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့န့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပတံရွှ့ၣ်လၢမံလီၤ. အဝဲစ့ၢ်ကီးန့ၣ် မဟါကပနၢ်ဟူဘၣ်လၢအကီၢ်ကၢ်, ဒီးလဲၤကူစါအသးလၢဝ့ၢ်တကူၣ်စ့ၢ်ကီးလီၤ. အဃိဒီးကစၢ်ယွၤဧၢ, ကတဲာ်ကတီၤက့ၤထူၣ်ဖျဲးဃံကွဲသ့ၣ်တဖၣ်လၢအကၢ်, ဒီးကဘၣ်လီၢ်ဘၣ်စးက့ၤဝဲအဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤလီၤ. ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤအဃိန့ၣ်ဒီး ကီၢ်လၢအကၢ်အံၤန့ၣ်န့ၣ် ကဘၣ်လီၢ်ဘၣ်စးက့ၤဝဲ, ဒီးကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအဆိအချ့ဒီး ကမ့ၢ်ဖိလၢသ့စံးဘျုးစံးထီၣ်ပတြၢၤကစၢ်ယွၤလၢသးသမူတၢ်လဲၤပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိး ပပုၢ်ဒ့မုၣ်သီဒိၣ်မုၢ်အနီၢ်ကစၢ်ဒၣ်ဝဲလီၤ. မၤၡံ အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤခီဖျိလၢကဖုတၢ်ဆါလီၤ. အဃိဒီးပဃ့ကညးလၢကစၢ်ဧၢ, အဝဲတအိၣ်တဂၤဘၣ်, ကစၢ်ယွၤအိၣ်ဒီးအီၤလီၤ. ခဲအံၤအိၣ်လၢတၢ်ဆါဟံၣ်, အဃိဒီးကစၢ်ကတဲာ်ကတီၤက့ၤတံၤသကိးအဂ့ၤကတၢၢ် ခိၣ်နၢ်အဂ့ၤကတၢၢ် လၢတၢ်အံးထွဲကွၢ်ထွဲကအုကယာ်က့ၤအီၤဒီးမဲာ်သုတအံၤသးသုတဆံးတဂ့ၤ, ကမ့ၢ်ပှၤတဂၤလၢပာ်ဒိၣ်ကစၢ်ယွၤဒီးအးလီၤသးလၢကစၢ်စုပူၤ, ခီဖျိလၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး နီၢ်ခိတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်န့ၣ်ဒီး ယွၤပကစၢ်ဧၢ, နမ့ၢ်ကသံၣ်သရၣ်အဂ့ၤကတၢၢ်လၢပဂီၢ်လီၤ. အဃိဒီး နမၤဘျါက့ၤအီၤသ့လီၤ. လၢကစၢ်သးဘိယွၤအတၢ်ဆိၣ်ဂ့ၤအဃိန့ၣ်ဒီး ပပုၢ်ဒ့မုၣ်နီၢ်ၡ့နီၢ်ကစၢ်ဒၣ်ဝဲ ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါလၢနီၢ်ခိ ကဒိးန့ၢ်က့ၤဝဲဒၣ် တၢ်ဂံၢ်တၢ်ဘါလၢသူၣ်လၢသး, ဒီးကစံၣ်လီၤဘၣ်က့ၤတၢ်ဆါဟံၣ် ဒီးကပှဲၤက့ၤဘၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်စီၤလးမူလီၤ. အဝဲစ့ၢ်ကီးဒိးန့ၢ်ဘၣ်ဝဲဒၣ်သူၣ်တၢ်ဆါ, အဃိဒီးဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ်, ခီဖျိလၢယွၤအဘျုးဖှိၣ်အဃိန့ၣ်ဒီး ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကအိၣ်ဆူၣ်အိၣ်ချ့ထီၣ်က့ၤဒီးကမ့ၢ်ဖိလၢသ့စံးဘျုးစံးထီၣ်ပတြၢၤကစၢ်ယွၤ လၢသးသမူတၢ်လဲၤပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပဒီပုၢ်ဝဲၢ်မုၣ် ပပုၢ်ဒ့မုၣ်မၠးနါအဲၣ်နီၢ်ကစၢ်ဒၣ်ဝဲမ့ၢ်ဂ့ၤ, ဒ်န့ၣ်အသိးပပုၢ်ဒ့မုၣ်ကလံၤထူနီၢ်ကစၢ်ဒၣ်ဝဲမ့ၢ်ဂ့ၤ, အိၣ်ဒီးနီၢ်ခိတၢ်ဆူးတၢ်ဆါလၢအမ့ၢ်ဝဲဒၣ် မံတန့ၢ်ဘၣ်, သွံၣ်တပှဲၤဘၣ်, ဒ်န့ၣ်အသိးမဲာ်မူ စုစုခုၣ်ခီၣ်ခုၣ် ပဃ့ကညးလၢကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤဒီး ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါအဂ့ၤဒီးအဂ့ၤကတၢၢ်ဒီး သူၣ်ထံဖံးညၣ်ကလံၤသီၣ်ဂီၤလၢတဘၣ်လီၢ်ဘၣ်စးသ့ၣ်တဖၣ်, ခီဖျိလၢကစၢ်အတၢ်ဆိၣ်ဂ့ၤအဘျုးအဖှိၣ်အဃိန့ၣ်ဒီး ကသံၣ်ကသီလၢဆိးကါအီၣ်အီၤတမံၤလၢ်လၢ်န့ၣ် ကမ့ၢ်တၢ်ဆိၣ်ဂ့ၤခီဖျိလၢကစၢ်အိၣ်ဒီး ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ဖိလၢသ့စံးဘျုးစံးထီၣ်ပတြၢၤကစၢ် မူမၤလၤကပီၤကစၢ် သုးဘူးအါဒၣ်သးလၢကစၢ်အခီၣ်ထံးမဲာ်ညါကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပှဲၤလုာ်ကွံာ်အဖုလီၤ. အဝဲစ့ၢ်ကီးန့ၣ် ဒိးန့ၢ်ဘၣ်ဝဲဒၣ် ဆံတၢ်တၢ်ဆူးတၢ်ဆါ, ဒီးဖုဖိကစၢၢ်ပၢ်မ့ၢ်ဂ့ၤ, တံသးမ့ၢ်ဂ့ၤ, အဝဲသ့ၣ်တဖၣ်အိၣ်ဒီးဆံတၢ်တၢ်ဆူးတၢ်ဆါလၢမၤတံာ်တာ်အီၤအဃိဒီး ပဃ့ကညးလၢကစၢ်သးဘိယွၤကမၤဘျါက့ၤအီၤ, ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်အဃိဒီး ကစၢ်ကတဲာ်ကတီၤက့ၤ တၢ်ဆူးတၢ်ဆါလၢ ပဖုဒီပုၢ်ဝဲၢ်သ့ၣ်တဖၣ်ဒိးန့ၢ်ဘၣ်ဝဲန့ၣ်န့ၣ်ဒီး ကစၢ်သးဘိယွၤကမၤဘျါက့ၤအီၤဒီး ကအိၣ်ဆူၣ်အိၣ်ချ့ထီၣ်က့ၤဝဲဒီး ကမ့ၢ်ဖိလၢစံးဘျုးစံးထီၣ်ပတြၢၤကစၢ်ယွၤလၢသးသမူတၢ်လဲၤပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် တံသးမ့ၢ်ဂ့ၤ, တံကျၢၤမ့ၢ်ဂ့ၤ, အဝဲသ့ၣ်တဖၣ်န့ၣ်န့ၣ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤအီၤ ဒီးကတဲာ်ကတီၤက့ၤ သွံၣ်ထံဖံးညၣ်ကလံၤသီၣ်ဂီၤခဲလၢာ် ကဘၣ်လီၢ်ဘၣ်စးဒီးကအိၣ်ဆူၣ်အိၣ်ချ့ဒီးမူမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ ကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ် ပညါမိၢ်ရ့နီၢ်ကစၢ်ဒၣ်ဝဲလီၤ. ပနၢ်ဟူဘၣ်လၢအဝဲစ့ၢ်ကီးန့ၣ်န့ၣ် ခီဖျိလၢ တၢ်လဲၤတၢ်က့ၤစုတလံၣ်ခီၣ်တပျၢ်အဃိန့ၣ်န့ၣ်ဒီး အဝဲအစုကၢ် ဒီးခဲအံၤန့ၣ်ဘၣ်ထီထီၣ်စ့ၢ်ကီးဝဲဒၣ်စတံန့ၣ်လီၤ. ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကတဲာ်ကတီၤက့ၤပူၤလီၢ်ပူၤကျဲသ့ၣ်တဖၣ်, ဒီးလၢတၢ်ကူစါယါဘျါအဃိန့ၣ်ဒီး ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး စုလၢအကၤသ့ၣ်တဖၣ်ဒီး ကဘၣ်တၢ်ထီထီၣ်က့ၤလၢစတံသ့ၣ်တဖၣ်စ့ၢ်ကီးန့ၣ်ဒီး ကဘၣ်လီၢ်ဘၣ်စးက့ၤဝဲ ပူၤလီၢ်ပူၤကျဲခဲလၢာ် ကဘျိးက့ၤဘျါက့ၤဝဲအဂီၢ်န့ၣ်ဒီး ကစၢ်ယွၤဧၢ, ဟ့ၣ်ဘၣ်စ့ၢ်ကီးမိၢ်ရ့နီၢ်ကစၢ်ဒၣ်ဝဲ နီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤလၢတၢ်လဲၤခီဖျိကွၢ်ဆၢၣ်မဲာ်ဒ်သိးအံၤ ကဒိးန့ၢ်က့ၤတၢ်ဂံၢ်တၢ်ဘါကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်မုၣ် Marjorie မိၢ်နီၢ်ကစၢ်ဒၣ်ဝဲလီၤ. အဝဲစ့ၢ်ကီးန့ၣ်န့ၣ် လီၤဃံၤအစုကၤ ဒီးဘၣ်ထီထီၣ်စ့ၢ်ကီးလၢစတံအဃိန့ၣ်ဒီး အတၢ်တကံ အဃိဒီးပဃ့ညါလၢကစၢ်ကတဲာ်ကတီၤဒီးမၤဘျါက့ၤ တၢ်ဆူးတၢ်ဆါလၢအဝဲဘၣ်လဲၤခီဖျိတူၢ်ဘၣ်ဝဲတမံၤစ့ၢ်ကီးန့ၣ်ဒီး ခီဖျိလၢကစၢ်အတၢ်ဆိၣ်ဂ့ၤအဃိန့ၣ်ဒီး ထူၣ်ပျၢ်ဃံကွဲခဲလၢာ်ကဘၣ်လီၢ်ဘၣ်စးက့ၤဝဲ ဒီးစုလၢအကၤအံၤန့ၣ်န့ၣ်ဒီး ကဂ့ၤထီၣ်က့ၤဝဲခီဖျိလၢယွၤအတၢ်ဆိၣ်ဂ့ၤကသ့န့ၣ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်ဆိၣ်ဂ့ၤန့ၣ်လီၤ. မၤဘျါက့ၤအီၤတက့ၢ်, ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤန့ၣ်တက့ၢ်. ဒ်န့ၣ်အသိးဖိခွါယိၤၡံယၤ အဝဲဒိးန့ၢ်ဘၣ်စ့ၢ်ကီးဝဲဒၣ်ဟၢဖၢဆါ, ဒီးဒ်န့ၣ်အသိးတၢ်အတၢ်ဆါ, ကစၢ်ယွၤကကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ ဒုးအိၣ်ဆူၣ်အိၣ်ချ့အီၤ, မ့ၢ်ဖိခွါတဂၤလၢမၤလိတၢ်လၢလံာ်စီဆှံကၠိလီၤ. အဃိဒီးကစၢ်ဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး ဖိခွါတဂၤအံၤမ့ၢ်ပှၤသးစၢ်အဃိဒီး ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးကမၤလိမၤဒိးဘၣ်ဒံးတၢ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤ, ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလၢဆိၣ်ဂ့ၤဝဲဒၣ် ဖိခွါအဆၢပှဲၤစ့လီၤ. ပသ့ၣ်ညါလၢအဝဲအခီၣ်န့ၣ်န့ၣ်ဒီးထီထီၣ်ဝဲဒၣ်စတံဝံၤလံ. အဃိဒီးပူၤလီၢ်ပူၤကျဲသ့ၣ်တဖၣ်ကဘျုးက့ၤဘျါက့ၤဝဲ, သူၣ်ထံပညၣ်ခဲလၢာ်ကဘၣ်လီၢ်ဘၣ်စးက့ၤဝဲ ကအိၣ်ဆူၣ်အိၣ်ချ့ထီၣ်က့ၤဝဲဒီး ဟးဝဲကသ့ဟးဝဲကန့ၢ်, ဒီးကမ့ၢ်ဖိလၢစံးဘျုးစံးထီၣ်ပတြၢၤကစၢ် မူမၤလၤကပီၤဘၣ်ဒံးကစၢ်ယွၤလၢသးသမူတၢ်လဲၤပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, စံးဘျုးက့ၤနဘျုးနဖှိၣ်ဒိၣ်မးလၢ နဆိၣ်ဂ့ၤတ့ၢ်လံပဝဲတၢ်အိၣ်ဖှိၣ်တဖုအံၤ, ပဆီၣ်တံၢ်သီတၢ်အိၣ်ဖှိၣ်န့ၣ် မ့ၢ်တၢ်အိၣ်ဖှိၣ်တဖုလၢဘၣ်ဆိၣ်ဂ့ၤဆိၣ်ဝါလၢယွၤလီၤ. ပအိၣ်ဒီးတၢ်ဘူၣ်သကိးဘါသကိးယွၤန့ၣ် ပအိၣ်စ့ၢ်ကီးဒီးစဲးဖီကဟၣ်လၢပဆိးကါစ့ၢ်ကီးအီၤလီၤ. လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး မိၢ်ပၢ်ပုၢ်ဝဲၢ်သ့ၣ်တဖၣ်လၢကီၢ်ချၢကီၢ်ပူၤလၢတၢ်လီၢ်အါပူၤအါတီၤန့ၣ်န့ၣ်ဒီး ဘူၣ်သကိးဘါသကိးယွၤဒီးပှၤအဃိဒီး Life Connection သ့ၣ်တဖၣ်န့ၣ်ဒီး တဘျီဘျီန့ၣ်န့ၣ်တဂ့ၤဘၣ်အဃိဒီး ပဃ့ကညးလၢကစၢ်ကတဲာ်ကတီၤက့ၤတၢ်ခဲလၢာ်ခဲဆ့ ကဘၣ်ဘျီးဘၣ်ဒါဘၣ်လီၢ်ဘၣ်စးဝဲ ပမၤဒုးတသ့ဘၣ်ဘၣ်ဆၣ်သနာ်က့ဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ဖိလံၤပျဲၢ်ဘီၣ် ဒီးမိၢ်ပၢ်ခိၣ်နၢ်သရၣ်သမါ ပှၤလၢဘူၣ်သကိးဘါသကိးယွၤဒီးပှၤယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်ဒီး ကဒိကနၣ်ယွၤအကလုၢ်ကထါဒီးဟံးန့ၢ်သးအတၢ်ဂံၢ်တၢ်ဘါ လၢတၢ်ရ့လိာ်ကစၢ်သးဘိယွၤဒီးဘူၣ်ထီၣ်ဘါထီၣ်ကစၢ်သးဘိယွၤန့ၣ်ဒီး ကမၤန့ၢ်ဘၣ်သးအတၢ်ဂံၢ်တၢ်ဘါ ဒီးမူဒီးမၤလၤကပီၤဘၣ်ဒံးကစၢ်ယွၤဒီးကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤကသ့ ပဆၢဂ့ၤဆၢဝါဘါထုကဖၣ်စ့ၢ်ကီး မိၢ်ပၢ်ပုၢ်ဝဲၢ်ခိၣ်နၢ်သရၣ်သမါ ပှၤလၢဘူၣ်သကိးဘါသကိးယွၤဒီးပှၤကိးဂၤဒဲး ကဒိးန့ၢ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤအိၣ်ဆူၣ်အိၣ်ချ့ လဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤအီၤန့ၣ်ဒီး ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ကစၢ်ယွၤဧၢ, နဆိၣ်ဂ့ၤတ့ၢ်လံ ပပုၢ်ဒ့မုၣ်သရၣ်မုၣ်ဒိရၣ်ခ့ ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်လီၤ. အဝဲသ့ၣ်တဖၣ်အိၣ်မူဘၣ်လၢဟ့ၣ်တၢ်အလီၢ်ဒီးမၤလၤကပီၤတ့ၢ်လံကစၢ်သးဘိယွၤအသိး, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ဖိမုၣ်ဖိခွါဟံၣ်ဖိဃီဖိဒူၣ်ဖိထၢဖိတဖၣ်, ဒီးဒ်န့ၣ်အသိးဒီပုၢ်ဒီဝဲၢ်လၢဘၣ်ထွဲဒီးလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးမၤလၤကပီၤတ့ၢ်လံကစၢ်သးဘိယွၤအသိး, စံးထံၣ်န့ၢ်တၢ်ဖံးတၢ်မၤလၢမၤဝဲတဖၣ်န့ၣ် ကဘၣ်ဆိၣ်ဂ့ၤဆိၣ်ဝါလၢယွၤ လၢတၢ်ဘၣ်ထွဲဒီး တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သူၣ်က့သးပှၢ်သူၣ်ဘီၣ်သးစၢ်ဖိဒံဖိသၣ် လၢတၢ်ဘၣ်ထွဲဒီးပှၤလၢပခိၣ်ပဃၢၤတၢ်လၢအလိၣ်သ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢမၤလၤကပီၤတ့ၢ်လံကစၢ်သးဘိယွၤအသိး, ကစၢ်ကမၤပှဲၤက့ၤ ဟံၣ်ဖိဃီဖိတဖၣ်အတၢ်လိၣ်န့ၣ်တက့ၢ်. ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ်ပပုၢ်ဒ့မုၣ်သရၣ်မုၣ်မုၢ်လၢ်ပှဲၤနီၢ်ကစၢ်ဒၣ်ဝဲလီၤ. တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ် ဘၣ်ဆၣ် မ့ၢ်ခိၣ်နၢ်တဂၤလၢကဲထီၣ်ဒိထီၣ်ထီဒိဂ့ၤတဲာ်ဘၣ်တၢ်ကွၢ်လိအဂ့ၤကတၢၢ် လၢပဝဲပှၤမၤသကိးတၢ်သ့ၣ်တဖၣ်အဂီၢ်လီၤ. မ့ၢ်ပှၤတဂၤလၢပာ်စီဆှံတ့ၢ်လံအသး ဒီးမၤတ့ၢ်လံယွၤတၢ်သးခုကစီၣ်တၢ်ဖံးတၢ်မၤဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤအသိး, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ် ပခိၣ်ပနၢ်အကျါလီၤ. ပသရၣ်ဒိၣ်ဆိနီၢ်ကစၢ်ဒၣ်ဝဲလၢတၢ်ဘၣ်ထွဲဒီးပဆီတံၢ်သီတၢ်အိၣ်ဖှိၣ် လၢတၢ်ဘၣ်ထွဲဒီးဖးဒိၣ်ပျီဝ့ၢ်တၢ်အိၣ်ဖှိၣ် မ့ၢ်ခိၣ်နၢ်တဂၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ ဘၣ်လဲၤဘၣ်က့ၤတၢ်လၢတၢ်လီၢ်အါပူၤအါတီၤကစီဒီလီၤ. ကစၢ်ဧၢ, နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ် ဘၣ်ဆၣ်မ့ၢ်ပၢ်လုၢ်ဒိၣ်ပှ့ၤဒိၣ်တဂၤ လၢပဝဲဖိမုၣ်ဖိခွါတဖၣ်အဂီၢ် ဟ့ၣ်လီၤတ့ၢ်လံအသး မၤလၤကပီၤတ့ၢ်လံကစၢ်သးဘိယွၤ လဲၤဒီးအုၣ်သး လၢသးသမူတၢ်လဲၤတၢ်လဲၤခီဖျိသ့ၣ်တဖၣ်န့ၣ်န့ၣ်ဒီး ကစၢ်ယွၤကဆိၣ်ဂ့ၤအီၤဃုာ်ဒီးအမါသးဘိလၢဘၣ်ထွဲဒီးအီၤ ဖိလံၤတၢ်အိၣ်ဖှိၣ်ဖိလၢဘၣ်ထွဲဒီးကိးဂၤဒဲးစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါဃုာ်ဒီး ယွၤအပှၤမၤသကိးတၢ် သရၣ်ဒိၣ်သ့ၣ်တဖၣ်လၢတၢ်မၤသကိးတၢ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ပသရၣ်ဒိၣ် Sunday နီၢ်ကစၢ်ဒၣ်ဝဲ ဘူၣ်သကိးဘါသကိးယွၤဒီးပှၤ ဒီးရ့လိာ်မုာ်လိာ်သကိးသးဒီးပှၤ လၢတၢ်ဘူၣ်သကိးဘါသကိးယွၤအသိးန့ၣ် ပဆၢဂ့ၤဆၢဝါဘါထုကဖၣ် လၢဖးဒိၣ်ပျီတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢတၢ်မၤသကိးတၢ်ဃုာ်ဒီးသရၣ်ဒိၣ်သ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ပပၢ်စီဆှံသးဘိယွၤဧၢ, နအဲၣ်တ့ၢ်လံပတၢ်အိၣ်ဖှိၣ်တဖုအံၤ ဒီးနဆိၣ်ဂ့ၤတ့ၢ်လံပတၢ်အိၣ်ဖှိၣ်တဖုအံၤဒီး ကဲထီၣ်တၢ်ဆိၣ်ဂ့ၤအကျဲးစၢးတၢ်အုၣ်သးအဂ့ၤကတၢၢ်အသိးန့ၣ်ဒီး သးသမူတၢ်လဲၤဆူညါ ယွၤအပှၤမၤသကိးတၢ် တၢ်မၢဖိသ့ၣ်တဖၣ်စးလၢတၢ်အိၣ်ဖှိၣ်သရၣ်ဒိၣ် ဒီးဒ်န့ၣ်အသိးတၢ်အိၣ်ဖှိၣ်သရၣ် ပှၤသးစၢ် တၢ်အိၣ်ဖှိၣ်သရၣ်နဲၣ်တၢ်အသိး ဒီးဒ်န့ၣ်အသိး ပိာ်မုၣ်ကရၢခိၣ်နၢ် ကျဲးစၢးကရၢခိၣ်နၢ် ခးတၢ်ခိၣ်နၢ် တီဘျီကၠိဖိခိၣ် တီဘျီသရၣ်မုၣ်ခိၣ်နၢ်သ့ၣ်တဖၣ် လၢတၢ်မၤသကိးတၢ်လၢအဝဲၤကျိၤဒၣ်ဝဲစုာ်စုာ်န့ၣ်ဒီး ပကပာ်ဖှိၣ်ထီၣ်သကိးသးဒီး မူသကိးမၤသကိးဘၣ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤဒီး ကဲထီၣ်ဒ်တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်န့ၣ်တက့ၢ်. ထံကီၢ်တၢ်ဟူးတၢ်ဂဲၤ မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပသ့ၣ်ညါလၢဘီမုၢ်တၢ်သးခုကစီၣ်အံၤတဝံၤလီၤအလီၢ်ခံဘၣ်. ကစၢ်ယွၤဧၢ, ပသ့ၣ်ညါစ့ၢ်ကီးလၢ ပတၢ်အိၣ်တၢ်ဆိးလီၢ်ဖဲန့ၣ် ပဘူၣ်ဘၣ်ထူးဘါဘၣ်ယွၤလၢတၢ်သူၣ်သဘျ့သးသဘျ့အပူၤ, ဒီးပဘူၣ်ဘၣ်ထူးဘါဘၣ်ယွၤကိးဆၢကိးကတီၢ်ဒဲး, တနွံန့ၣ်န့ၣ် ပအိၣ်စ့ၢ်ကီးဒီးပတၢ်ရဲၣ်တၢ်ကျဲၤသ့ၣ်တဖၣ် လၢတၢ်မၤလိယွၤအကလုၢ်ကထါမ့ၢ်ဂ့ၤ, ဒ်န့ၣ်အသိး နွံဖးဖီတၢ်ဘူၣ်တၢ်ဘါမ့ၢ်ဂ့ၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပိာ်မုၣ်ကရၢတၢ်ဘူၣ်တၢ်ဘါ, ဒီးအိၣ်ဘှံးနံၤန့ၣ်န့ၣ်ဒီး ပသ့ၣ်ညါလၢဒီတနံၤညါတၢ်ဘူၣ်တၢ်ဘါန့ၣ် စးထီၣ်လၢဂီၤတၢ်အုၣ်သး, မုၢ်ထူၣ်တၢ်စံၣ်တဲၤတဲလီၤဟါတၢ်ဘူၣ်တၢ်ဘါ ဒ်မ့ၢ်ဝဲဒၣ်အဝဲၤကျိၤသးစၢ်, တုၤလၢပၢ်သ့ၣ်တဖၣ်တၢ်ရ့လိာ်သကိးသးလၢတၢ်မၤလိယွၤအကလုၢ်ကထါစ့ၢ်ကီးန့ၣ်ဒီး တနွံအတၢ်ရဲၣ်တၢ်ကျဲၤ တနွံအတၢ်လဲၤခီဖျိန့ၣ်ဒီး ပလဲၤခီဖျိတ့ၢ်လံလၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤ ကစၢ်ယွၤအတၢ်ဆှၢတ့ၢ်လံပှၤအသိးန့ၣ်ဒီး မူဒီးလဲၤဒံးတၢ်အဃိန့ၣ် ပကကဲထီၣ်ဆၢက့ၤတၢ်ဆိၣ်ဂ့ၤအကျဲးစၢး တၢ်အုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပအိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢပသိးပကျါစ့ၢ်ကီးန့ၣ်လီၤ. မ့ၢ်တၢ်လၤတၢ်ကပီၤလီၤ. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးလၢ ပဖုသးရဲၣ်ဘီပၢ်မ့ၢ်ဂ့ၤ, ဒ်န့ၣ်အသိးပညါအ့ဖြဲၣ်မိၢ်မ့ၢ်ဂ့ၤ, ဒီးဒ်န့ၣ်အသိးပညါအဲၣ်ထံကီၢ်မိၢ်, ပညါအဲကလၤမိၢ်, ဒီးညါဟူမုၣ်မိၢ်, မးမုၣ်မးမဲရံၤသ့ၣ်တဖၣ် လၢမုၢ်တံၢ်ပှၢ်တီၤအဆၢကတီၢ် ဒ်န့ၣ်အသိး ပတံၤအဲကလၤပၢ်မ့ၢ်ဂ့ၤ, ဒီးဒ်န့ၣ်အသိးတံၤဖးလ့မ့ၢ်ဂ့ၤ, တံၤဖံၣ်ထူမ့ၢ်ဂ့ၤ, ကစၢ်ယွၤဧၢ, အဝဲသ့ၣ်တဖၣ်စ့ၢ်ကီး မ့ၢ်တၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်သူၣ်ခဲသးပှၢ်သ့ၣ်တဖၣ် လၢအိၣ်လၢဟ့ၣ်ကူၣ်ဟ့ၣ်ဖးတၢ်အပတီၢ်လီၤ. အဃိဒီးကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးသ့ၣ်တဖၣ် ဒ်မ့ၢ်ခိၣ်နၢ်သ့ၣ်တဖၣ်အသိး, မူတ့ၢ်လံဒီးလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် ပှဲၤဒီးယွၤအတၢ်ဆိၣ်ဂ့ၤသတးဒီး လၢအကျါန့ၣ်ဒီး ပသ့ၣ်နီၣ်လီၤဆီဒၣ်တၢ် ပတံၤဖံၣ်ထူနီၢ်ကစၢ်ဒၣ်ဝဲ အိၣ်ဒီးနီၢ်ခိတၢ်ဆူးတၢ်ဆါ လၢအမ့ၢ်ဝဲဒၣ်သူၣ်တၢ်ဆါ, ဒီးဒ်န့ၣ်အသိး နှလုံးသွေးကြောကျဉ်း ဒီးစုကဖိခီၣ်ကဖိလီၤ. အဃိဒီးကစၢ်ယွၤကတဲာ်ကတီၤက့ၤ နီၢ်ခိတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်န့ၣ်ဒီး ကထူၣ်ဖျဲးထီၣ်က့ၤဝဲ, ဒီးကမ့ၢ်ကစၢ်အဖိရၤလၢမၤလၤကပီၤဘၣ်ဒံးကစၢ်ယွၤဒီး ကဲထီၣ်စ့ၢ်ကီးဒ်တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤန့ၣ်တက့ၢ်. ဒ်န့ၣ်အသိး ပတံၤအဲၣ်ခုၣ်ပၢ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး အိၣ်စ့ၢ်ကီးဒီးအမဲဆါအခၣ်ဆါတခါန့ၣ် ယံာ်တ့ၢ်မးလံ, ဘၣ်တူၢ်ဘၣ်လဲၤခီဖျိဝဲတဘျီဘျီဒၣ်လဲာ် မံဝဲတန့ၢ်ဘၣ်အဃိဒီး ဃ့ကညးလၢကစၢ်သးဘိယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤဆိၣ်ဝါ ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. စံးဘျုးကစၢ်ယွၤလၢဆိၣ်ဂ့ၤက့ၤတ့ၢ်လံ ပလုၢ်သီဖီဒ့တၢ်မၤလီၢ်လီၤ. ဖိမုၣ်ဖိခွါသ့ၣ်တဖၣ်လၢမၤသကိးတၢ် အဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ဘၣ်မၤဟံၣ်ဃီတၢ်ဖံးတၢ်မၤ ဘၣ်မၤလိစ့ၢ်ကီးတၢ် ဒ်မ့ၢ်ပှၤမၤလိတၢ်ကၠိဖိသ့ၣ်တဖၣ်အသိး ကစၢ်ယွၤဧၢ, နဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်ဒီးလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် ပှဲၤမးဒီးယွၤအတၢ်ဆိၣ်ဂ့ၤ ကဲထီၣ်စ့ၢ်ကီးတၢ်ဆိၣ်ဂ့ၤအကျဲးစၢး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိး ပလီၤဆီဒၣ်တၢ် ပနီၢ်အဲၣ်ထူနီၢ်ကစၢ်ဒၣ်ဝဲလီၤ. တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်. ကစၢ်ယွၤကတဲာ်ကတီၤက့ၤကသံၣ်ကသီလၢဆိးကါဝဲဒၣ် အီအီၣ်ဝဲဒၣ်တဖၣ်လၢခီဖျိလၢယွၤအဘျုးအဖှိၣ်အဃိန့ၣ်ဒီး အဝဲကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢဟ့ၣ်ကူၣ်ဟ့ၣ်ဖး မူသကိးမၤသကိးတၢ် လၢတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်သးဘိယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး ကအိၣ်မူသးဝးဘၣ်ဒ်လၢပဝဲဖိလံၤတဖၣ်အသိးအကျါဒီး ကဲထီၣ်တၢ်ဘျုးတၢ်ဆိၣ်ဂ့ၤအကျဲးစၢး တၢ်အုၣ်သးအဂ့ၤကတၢၢ်လၢသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤအီၤတက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပနီၢ်မဲာ်ယဲၢ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤဒၣ်လဲာ်, ကစၢ်ယွၤဧၢ, လၢဖိသိးလံၤကျါနပာ်မူဒံးအီၤအသိးန့ၣ်ဒီး ကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢတၢ်မၤသကိးတၢ်ဒီးတၢ်အိၣ်ဖှိၣ် အတၢ်လဲၤဆူညါအဂီၢ်စ့ၢ်ကီးန့ၣ်ဒီး ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးနဆိၣ်ဂ့ၤတ့ၢ်လံ ပှၤမၤတၢ်ဖိသ့ၣ်တဖၣ်လီၤ. ပသ့ၣ်ညါလၢ တၢ်ဖီအီၣ်တ့ၢ်အီၣ်န့ၣ် မ့ၢ်တၢ်မၤတမံၤ, မ့ၢ်တၢ်မၤဖးဒိၣ်တမံၤ, အဃိန့ၣ်န့ၣ်ဒီး မ့ၢ်ဖိမုၣ်ဖိခွါသ့ၣ်တဖၣ်လၢမၤသကိးတၢ်လၢတၢ်ဖီအီၣ်တ့ၢ်အီၣ်န့ၣ်ဒီး ဟ့ၣ်လီၤတ့ၢ်လံအသးအသိး နကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးသ့ၣ်တဖၣ်ကိးဂၤဒဲး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မၤနီၣ်မၤသးအတၢ်မၤနီၣ်မၤရံအသးကမူလၢအပူၤ, ဒီးကမၤသကိးဝဲပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢတၢ်အဲၣ်ဘၣ် တၢ်သးခုကစီၣ်တၢ်ဖံးတၢ်မၤအပူၤကသ့န့ၣ် မၤစၢၤန့ၣ်တက့ၢ်. စံးဘျုးကစၢ်ယွၤလၢဆိၣ်ဂ့ၤက့ၤဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်လၢတၢ်မၤလိကစၢ်ယွၤအကလုၢ်ကထါလံာ်စီဆှံကၠိန့ၣ်န့ၣ်ဒီး တနံၤအံၤန့ၣ်န့ၣ်ဒီး နံၣ်စးထီၣ်လံ ကၠိစးထီၣ်လံအဃိဒီး ကစၢ်ယွၤဆိၣ်ဂ့ၤတ့ၢ်လံပပုၢ်ဒ့ခွါသရၣ်လါဒိၣ် လၢတၢ်မၤလိမၤဒိးအပူၤတနံၤအံၤမ့ၢ်နံၣ်ကတၢၢ်လၢအဂီၢ်အဃိဒီး ကစၢ်ကဆိၣ်ဂ့ၤဒံးအီၤဒီးဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်မ့ၢ်ခိၣ်နၢ်တဂၤအသိးန့ၣ်ဒီး လၢဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး မ့ၢ်ပှၤလၢဟ့ၣ်လီၤပာ်စီဆှံတ့ၢ်လံအသးအသိးန့ၣ် ကစၢ်ယွၤကဆိၣ်ဂ့ၤအီၤ ဒီးကဖျိထီၣ်ဘၣ်ဒၣ်ပှဲၤဒီးတၢ်လၤတၢ်ကပီၤကသ့န့ၣ် မၤစၢၤန့ၣ်တက့ၢ်. ပပုၢ်ဒ့မုၣ် သရၣ်မုၣ်အဲၣ်ခုၣ်ဖီနီၢ်ကစၢ်ဒၣ်ဝဲစ့ၢ်ကီးလီၤ. ကစၢ်ယွၤဆိၣ်ဂ့ၤအီၤ ဒီးကစၢ်သးဘိယွၤ ကတဲာ်ကတီၤန့ၢ်အီၤ ဝၤသးဘိလၢအနၢ်လိၤသးဆး ဒီးအဲၣ်ထူအဲၣ်ယွၤပာ်ဒိၣ်ထူပာ်ဒိၣ်ယွၤခုဖံးခုမၤအသိးန့ၣ်ဒီး ကစၢ်ယွၤဧၢ နဆိၣ်ဂ့ၤတ့ၢ်လံ အဝဲသ့ၣ်တဖၣ်ဟံၣ်ဖိဃီဖိဒူၣ်ဖိထၢဖိဃုာ်ဒီးဖိမုၣ်ဖိလၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါအီၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမူဒီးမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ ကဲထီၣ်ဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့န့ၣ် မၤစၢၤန့ၣ်တက့ၢ်. ဖိခွါစ့လွဲမ့ၢ်ပှၤသးစၢ်တဂၤလီၤ. လၢတၢ်မၤလိကစၢ်ယွၤအကလုၢ်ကထါလံာ်စီဆှံကၠိ န့ၣ်ဒီးတနံၣ်ပှဲၤထီၣ်လံ ဒီးခဲအံၤနုာ်လီၤကဒီးဆူခံနံၣ်တနံၣ် အဃိဒီးပဃ့ညါလၢကစၢ် နကဆိၣ်ဂ့ၤဆိၣ်ဝါအီၤ ဒီးနကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမ့ၢ်ဖိတဂၤလၢပာ်စီဆှံနီၢ်ခိနီၢ်သး ကမ့ၢ်သးစၢ်တဂၤလၢဟံးဃာ်တၢ်စီတၢ်ဆှံဒီး လဲၤဒၣ်ဒ်တၢ်ဘၣ်ကစၢ်သးဘိယွၤအသးကသ့န့ၣ် မၤစၢၤန့ၣ်တက့ၢ်. ပၢ်ယွၤဧၢ နဆိၣ်ဂ့ၤတ့ၢ်လံ ပတၢ်အိၣ်ဖှိၣ်တဖုအံၤဒီး နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ပှၤလၢအဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤ ပှၤလၢအဲၣ်ဘၣ်ဖိလံၤလၢဟဲအိၣ်ကဒုအိၣ်ပဟၢသ့ၣ်တဖၣ်ဒီး ဆီၣ်ထွဲမၤစၢၤဝဲဒၣ်လၢ တၢ်အါမံၤအါကလုာ် လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်အီၣ်တၢ်အီမ့ၢ်ဂ့ၤ, လၢတၢ်ကူတၢ်ကၤမ့ၢ်ဂ့ၤ, တၢ်ဆိၣ်ဂ့ၤသ့ၣ်တဖၣ်န့ၣ်န့ၣ်ဒီး ပှဲၤလံာ်ကွံာ် လၢဖိလံၤတဖၣ်အဂီၢ်လီၤ. အဃိဒီးဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢတၢ်ကရၢကရိတဖုဘၣ်တဖုမ့ၢ်ဂ့ၤ, ကီၢ်မ့ၢ်ဂ့ၤ, ခဝံဆၢၣ်မ့ၢ်ဂ့ၤ, ဒီးပှၤတဂၤဘၣ်တဂၤအတၢ်အဲၣ်တၢ်သးအိၣ်တၢ်ဆီၣ်ထွဲ မၤစၢၤလၢတၢ်မၤဘူၣ်မၤတီၢ်သ့ၣ်တဖၣ် ကစၢ်ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီး မၤပှဲၤက့ၤပှၤလၢသူၣ်အိၣ်သးအိၣ်တၢ်သ့ၣ်တဖၣ်အတၢ်လိၤ, ဒီးကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု ခီဖျိလၢအိၣ်ဘၣ်လၢဟ့ၣ်တၢ်အလီၢ်အဃိဒီး ကဒိးန့ၢ်ဘၣ်ဝဲဒၣ် တၢ်သူၣ်မံသးမုာ်တၢ်သူၣ်ခုသးခုကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ပၢ်ယွၤဧၢ, ပဘါထုကဖၣ်ဒီးပသ့ၣ်နီၣ်လီၤဆီဒၣ်တၢ်ဒ် ပှၤလၢလုၢ်အီၣ်နီၢ်ခိသးသမူတၢ်ဖံးတၢ်မၤ လၢသ့ၣ်ခိၣ်ပှၢ်လၢ်ကျါ, ဒီးဒ်န့ၣ်အသိးဆၣ်ဖိကီၢ်ဖိလၢမၢအီၣ်စ့ၢ်ကီးဝဲဒ်အမ့ၢ်ဝဲဒၣ်ကဆီ, ဒီးဒ်န့ၣ်အသိး တၢ်ဖံးတၢ်မၤလၢမၤဝဲဒၣ်ဒ်အမ့ၢ်ဝဲဒၣ်တၢ်ကူၣ်သ့ၣ်ကူၣ်ဘၣ်အသိး, တနီၤအတၢ်ဖံးတၢ်မၤစးထီၣ်လံ, တနီၤဒုးတစးထီၣ်ဒံးကီးဘၣ်. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်န့ၣ် ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢဖံးတၢ်မၤတၢ် လၢသ့ၣ်ခိၣ်ပှၢ်လၢ်ကျါကိးဂၤဒဲး ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ဘၣ်ဒိဘၣ်ထံး တၢ်တြီမၤတၢ်ကလုာ်ကလုာ်ဒီး ခီဖျိလၢတၢ်ဖံးတၢ်မၤ ဒိၣ်ဝဲအဃိန့ၣ်န့ၣ်ဒီး ယွၤကစၢ်ကလဲၤတၢ်ဒီးအီၤ ဒီးအဝဲသ့ၣ်တဖၣ်စ့ၢ်ကီးန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ထူပာ်ဒိၣ်ယွၤလၢတၢ်ဖံးတၢ်မၤပူၤဘၣ်ဆိၣ်ဂ့ၤဆိၣ်ဝါ, ဆၣ်ဖိကီၢ်ဖိလၢမၢအီၣ်စ့ၢ်ကီးဝဲ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပှၤမၤတၢ်ဖိကိးဂၤဒဲးစ့ၢ်ကီး ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးတနံၣ်အတၢ်လဲၤခီဖျိတနံၣ်အတၢ်ဖံးတၢ်မၤစ့ၢ်ကီး ခီဖျိလၢယွၤအဘျုးအဖှိၣ်အဃိဒီး ကလဲၤခီဖျိဖံးမၤဘၣ်ဝဲဒၣ်ဂ့ၤဘၣ်ဃုာ်ဒီး သိလ့ၣ်လၢဘၣ်တီၢ်ဝဲဒၣ်သ့ၣ် ဒီးတဘျီဃီဘၣ်ထုး သ့ၣ်ထုးဝၣ်သ့ၣ်တဖၣ်, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် တၢ်ပီးတၢ်လီကိးမံၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် မၤစၢၤန့ၣ်တက့ၢ်. ပသ့ၣ်နီၣ်လီၤဆီဒၣ်တၢ် ဖိဒါမိၢ်ဖိဒါပၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်လဲၤအိၣ်လၢ မါပၢ်န့ၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢမၤဘၣ်တၢ်ဖံးတၢ်မၤလၢနီၢ်ခိ, တၢ်ဖံးတၢ်မၤလၢသ့ၣ်ခိၣ်ပှၢ်လၢ်ကျါတကးဘၣ်န့ၣ် မၤဘၣ်တၢ်သးခုကစီၣ်တၢ်ဖံးတၢ်မၤလၢ နါလီတၢ်မၢလီၤဒီး ကစၢ်ယွၤဧၢ နကဆိၣ်ဂ့ၤဆိၣ်ဝါက့ၤ နါလီတၢ်မၢလီၤအံၤ ကသူၣ်ထီၣ်ဘှီထီၣ်ဘၣ်ဝဲဒၣ် သရိာ်တဖျၢၣ် ဒီးဘူၣ်သကိးဘါသကိးဘၣ်ယွၤ, ဒီးမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးမုၢ်တနံၤန့ၣ်န့ၣ်ဒီး နါလီတၢ်မၢလီၤအံၤန့ၣ်ဒီး ကစၢ်ယွၤကဒုးမူထီၣ်ဂဲၤထီၣ်က့ၤ, ဒီးအဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ဖိလံၤတဖၣ် ကနၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးကတူၢ်လိာ်ဝဲ ဒီးအသးကဆီတလဲက့ၤဝဲဒၣ်, ဒီးကမ့ၢ်ပှၤသ့ၣ်တဖၣ်လၢသ့ၣ်ညါက့ၤယွၤအမ့ၢ်တီဒီး ဟဲက့ၤက့ၤဆူကစၢ်အခီၣ်ထံးမဲာ်ညါကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်စီဆှံသးဘိယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢ တၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤဒ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤကစီဒီလီၤ. အဃိဒီးသ့ၣ်နီၣ်ဘါထုကဖၣ်စ့ၢ်ကီးလၢ အ့ယွၤလံတၢ်မၢလီၤမ့ၢ်ဂ့ၤ, ကညီတ့တၢ်မၢလီၤမ့ၢ်ဂ့ၤ, လၢတၢ်သးခုကစီၣ်တၢ်ဖံးတၢ်မၤန့ၣ်ဒီး ခိၣ်နၢ်သ့ၣ်တဖၣ် သရၣ်သမါသ့ၣ်တဖၣ်ဟ့ၣ်လီၤတ့ၢ်လံအသးအသိးန့ၣ် ကစၢ်ယွၤကဆိၣ်ဂ့ၤဒ်အဝဲသ့ၣ်တဖၣ်လၢ တၢ်မၤသကိးတၢ်ဒီးတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤ, တၢ်မၢဖိမ့ၢ်ဂ့ၤ, တၢ်မၢလီၤတၢ်သးခုကစီၣ်တၢ်ဒူဖိသဝီဖိသ့ၣ်တဖၣ်မ့ၢ်ဂ့ၤ, ကဖိးမံဝဲ, ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးအသး, ဒီးခဲအံၤဒ်န့ၣ် ပထံၣ်ဘၣ်လၢ ပတၢ်မၢလီၤန့ၣ်အိၣ်စ့ၢ်ကီးဒီးတီၤဘျီကၠိသ့ၣ်တဖၣ်လၢ မူဒီးလဲၤဒံးတၢ်အဃိဒီး ပစံးဘျုးကစၢ်ယွၤလီၤ. ဆိၣ်ဂ့ၤဆိၣ်ဝါဒီးဒုးမူထီၣ်ဂဲၤထီၣ်ဘၣ်စ့ၢ်ကီး ပတၢ်သးခုကစီၣ်တၢ်ဖံးတၢ်မၤ, ဒီးသရၣ်သမါလၢဟ့ၣ်လီၤတ့ၢ်လံအသးမ့ၢ်ဂ့ၤ, ဒ်န့ၣ်အသိးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိလၢမူသကိးမၤသကိးတၢ်မ့ၢ်ဂ့ၤ, ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးဒီး ပကထံၣ်ဘၣ်လၢပတၢ်မၢလီၤအံၤန့ၣ်န့ၣ်ဒီး ကစၢ်ယွၤကဒုးမူထီၣ်ဂဲၤထီၣ်က့ၤ, ဒီးကမ့ၢ်တၢ်သးခုကစီၣ်တၢ်ဖံးတၢ်မၤအပျီ လၢကဒိၣ်ထီၣ်ထီထီၣ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ပၢ်စီဆှံယွၤဧၢ, ဒ်န့ၣ်အသိးနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ, ဒီးပဘါထုကဖၣ်စ့ၢ်ကီးလၢထံဖိကီၢ်ဖိလၢဘၣ်သုးလီၢ်သုးကျဲသ့ၣ်တဖၣ်လီၤ. ဟံၣ်ဃီတအိၣ်ဘၣ်, ဘၣ်တၢ်ဒွဲၣ်အူထီၣ်ကွံာ်အီၤ, ဒီးဒ်န့ၣ်အသိး ပသ့ၣ်ညါလၢကဘီယူၤသ့ၣ်တဖၣ်လဲၤယူၤ, ဒီးတဘျီဃီတ့ၢ်လီၤကျိချံမျိာ်သၣ်, ဒီးထံဖိကီၢ်ဖိသ့ၣ်တဖၣ်တနီၤန့ၣ် အသးသမူဒၣ်လဲာ်ဘၣ်ယူၤထီၣ်ကွံာ်ဝဲ, ဟံၣ်ဃီတအိၣ်ဘၣ်အမဲာ်ညါန့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ် အပှ့ၤဒိၣ်ကလံၤဒိၣ်, အိၣ်ဒီးအတၢ်ကီတၢ်ခဲအတၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. အဃိဒီးဘါထုကဖၣ်သပှၢ်ပှၢ်လၢကစၢ်ယွၤကဆီတလဲက့ၤတၢ်ခဲလၢာ်လၢအဆၢကတီၢ်ဒၣ်ဝဲ, ဒီးတဘျီဃီန့ၣ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးက့ၤဝဲလၢအဆၢကတီၢ်ဒၣ်ဝဲ, ဒီးပကမ့ၢ်ကစၢ်ဖိမုၣ်ဖိခွါတဖၣ်လၢ အိၣ်မူဘၣ်လၢစံးဘျုးစံးထီၣ်ပတြၢၤကစၢ်ယွၤအလီၢ်ဒီး မၤလၤမၤကပီၤဘၣ်ဒံးကစၢ်ယွၤဒီး ကဲထီၣ်စ့ၢ်ကီးဒံးပှၤအုၣ်သးအဂံၢ်တၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, တနံၤအံၤတၢ်အိၣ်မူလၢပကလဲၤခီဖျိအီၤစ့ၢ်ကီးန့ၣ်ဒီး တၢ်လဲၤတၢ်က့ၤလၢသိလ့ၣ်ကအိၣ်, တၢ်လဲၤတၢ်က့ၤလၢဆိုင်ကယ်ကအိၣ်, တၢ်လဲၤတၢ်က့ၤလၢခီၣ်ကျဲကအိၣ်, ဒ်လဲၣ်ဂ့ၤဒ်လဲၣ်န့ၣ် တနံၤအတၢ်အိၣ်မူလၢပကလဲၤတၢ်န့ၣ်န့ၣ်ဒီး ပကလဲၤသကိးတၢ်လၢကစၢ်ယွၤအဂံၢ်ဘါ တုၤလၢဟါဆၢကတီၢ် ပသုတပီၢ်ယၢ်လီၤက့ၤဘၣ်ပသးလၢပတၢ်ဂံၢ်စၢ်ဘါစၢ်တဂ့ၤအဂီၢ် ပတၢ်ဘၣ်ထွဲမုာ်သကိးသးခဲလၢာ် ကမ့ၢ်တၢ်ဘၣ်ထွဲလၢအစိာ်တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ပၢ်ယွၤဧၢ, တၢ်လၢအလိၣ်ဒီးပှၤသ့ၣ်တဖၣ်န့ၣ် ပကိးထီၣ်ယၢၤထီၣ်တလၢာ်ဘၣ် ကစၢ်ထံၣ်ဒီးသ့ၣ်ညါလီၤ. ပျၢ်ကွံာ်ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ် ပတၢ်တလၢတပှဲၤလၢအတြီဘၣ်ကစၢ်တၢ်ဆိၣ်ဂ့ၤကျဲခဲလၢာ်, တူၢ်လိာ်ဒိကနၣ်ပတၢ်ဃ့ ဒီးမၤလၢပှဲၤက့ၤပတၢ်လိၣ်, ဆိၣ်ဂ့ၤက့ၤပတၢ်အိၣ်မူတနံၤအံၤတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတနဲၣ်န့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သး ခုကျဲထီၣ်မဲာ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့ၢ်လီၤကစၢ်ယွၤ, တၢ်ဒိးစၢ် ပတၢ်မုၢ်လၢ်, ပလၢပလဲၤပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်အၢၣ်လီၤ, ဒီးအတၢ်လိၣ်ဘၣ်လၢတနံၤအံၤကတိၤတၢ်ဒီးပှၤခီဖျိ ကစၢ်အကလုၢ်ကထါလၢပကလၢပှဲၤလၢအပူၤ, ဒီးဒိးန့ၢ်စ့ၢ်ကီးတၢ်ဒ် ပှၤန့ၢ်သါတၢ်ဖိလၢအမ့ၢ်ဝဲဒၣ် ပှၤမူခိၣ်ဖိဃုာ်ဒီးတၢ်န့ၢ်သါလၢယွၤဒုးလၢဒုးပှဲၤပှၤ, ကစၢ်အတၢ်ဆိၣ်ဂ့ၤကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အလိၤ, ဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ် ဃုာ်ဒီးယွၤအပှၤမုၢ်လၢအိၣ်လၢသရိာ်စိမိၤပူၤ, လၢ Zoom meeting ပူၤ, Facebook Live Stream, YouTube, စးထီၣ်လၢအသးပှၢ်ကတၢၢ်တုၤလၢအသးစၢ်ကတၢၢ်, ကလီၤဘၣ်စ့ၢ်ကီးလၢတနံၤအံၤသရၣ်မုၣ်ဒါ ဒီးသရၣ်မုၣ်သ့ၣ်တဖၣ် ဒီးပှၤလၢအမၤသကိးတၢ်ကိးဂၤဒဲးအလိၤ, ထံကီၢ်တဘ့ၣ်အံၤအလိၤ ဃုာ်ဒီးပဝဲယွၤအပှၤမုၣ်ကိးဒံနီၢ်ဂၤဒဲး, အလိၤတၢ်အိၣ်မူလၢအပၢၢ်ဒံးထံကျ့ၤဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဒဲး ထူးထူးတီၤတီၤတက့ၢ်. တၢ်ဘျုး.